နတဲယၤလဲၣ်ဖျီမိၢ်ဒဲး ယနၤဟဲလၢပှၢ်ပူၤမး သးခုရၣ်ထံၣ်လီၤမိၢ်မိၢ် ဟီၣ်ထံၣ်တၢ်ဘၣ်ဒဲန့ၣ်အီၤကံယဲမး တၢ်တဲ အဟီၣ်တၢ်ဂ့ၢ်မနုၤဒ်လီၤ အဟီၣ်ဒၣ်အိၣ် အတဲအသးဒ်သိးအသ့ဘၣ်အကျၢၤအဃိန့ၣ်န့ၣ် အဟီၣ်မ့ၢ်ယကွၢ်ယသးခုတဘီၣ် အဝဲကဲပှၤညီလၢအသ့ယဲန့ၣ် အတဲဒၣ်န့ၣ်ယၤ ပှၤလဲၤပှ့ၤအီၣ်ဟုသးဒီးတၢ်ဘၣ်ဃးအီၤလီၤ ပှၤပှ့ၤအီၣ်ဟုသးဝဲမၤလီၤဒီးတပၢၤတဖျၢၣ်ဒီး ခဲလၢာ်အဲၣ်သးဒီးကျိဒီးတပၢၤပူၤခါန့ၣ် တဲပှၤကညီမၤထၢၣ်တၢ်ပှ့ၤပှၤနၤပျုၢ်တၢ် တဲလီၤသး တဲလီၤသးလၢအကျိအၢ တဲလီၤသး တဲလီၤသးလၢအသ့လံာ်သ့လဲၢ်အထီၣ်ကၠိဖျဲ ပှၤကျၢၤလံာ်ကျၢၤလဲၢ်နၤတတဲအါန့ၣ် တဲဒၣ်နၤန့ၣ်ဒံး ပှၤတသ့လံာ်သ့လဲၢ်ဘၣ်န့ၣ် အဝဲ ဘျီဒုး တဲပှၤအကဝဲ Donald Trump ဒီး Joe Biden န့ၣ် သုကဲဖဲလဲၣ် comment လီၤ comment လီၤ Donald Trump လီၤ အဝဲတဲဒၣ်နီၢ်ယၤ သုနၤဘျီၣ်မဲာ်ဒၣ်န့ၣ် တၢ်န့ၣ် ပှၤသ့လံာ်သ့လဲၢ်အတၢ်ကတိၤတမ့ၢ်ဘၣ် ဒီးပှၤ comment အီၤကလီၤဝဲညီလၢဟဲ ဃီ ဒီးပှၤ comment အီၤ ဒီးဒုးအိၣ် ပှၤ comment အီၤန့ၣ် ပှၤ comment အီၤဒီဒူၣ်ဧါ ပှၤ comment အီၤဒီဒူၣ်န့ၣ် လီၤကျိဖးဘၣ်ဝဲပကျၢၤလံာ်ကျၢၤလဲၢ် ပတၢ်သ့ၣ်ညါ မ့ၢ်ဝဲလဲၣ် ဖျိတဲဖျိတီၤယ့ၣ် ဝဲဒၣ်ဖးညါ ပဒိၣ်ဒီးပဟံးဝါ ပဖိအိၣ်ဃုဂၤ ပတၢ်သ့ၣ်ညါတအိၣ်ဘၣ် မိၢ်မိၢ်အ့ၣ်န့ၣ် အတဲန့ၣ်ဧါ အဒိၣ်တၢ်န့ၣ်ဂ့ၤလံ အတဲန့ၣ်သ့လံဘၣ် တၢ်ကူၣ်ဘၣ်ကူၣ်သ့အိၣ်လံဘၣ်ဆၣ်န့ၣ် အတၢ်သးဆးတအိၣ်ဘၣ်မး အမ့ၢ်တဲန့ၣ်ဒ်သိး အတၢ်သးဆး အတၢ်နၢ်ပၢၢ်ပှၤကူပှၤကညီဘၣ်န့ၣ်ဧါ အမ့ၢ်တဲန့ၣ် သးတအဲၣ်ဒိးတဲဆါဝဲဒၣ်ပှၤကညီဘၣ် သးပာ်ကဲပှၤကညီ သးပာ်ကဲအသူၣ်က့သးပှၢ် အပာ်ကဲတၢ်ဘၣ် အဟူးဒၣ်န့ၣ် မ့ၢ်ကနၣ်ဘၣ်တၢ်ကစီၣ်န့ၣ် ကကနၣ်က့ၤတၢ်ကစီၣ်န့ၣ်မူ နတဲအမူဒၣ်န့ၣ် နနၢ်ပျုၢ်တၢ် သုပာ်သုခိၣ်နုာ်လၢသုအ့ၣ်ကျါ တၢ်န့ၣ်ဧါ တမ့ၢ်တၢ်လၢပှၤအိၣ်ပှၤကျဲၤလံာ်ကျဲၤလဲၢ်အတၢ်ကတိၤဘၣ်န့ၣ် မ့ၢ်တဲဒၣ်န့ၣ် ဟီမ့ၢ်ဘၣ်ဒိဆါလၢပှၤလၢ ပှၤလၢကနၣ်ဒုးဝဲ ပကနၣ်တၢ်ကစီၣ်မးမးဒီး ပတၢ်ကျဲၤယဲ ပှၤတဲယဲဒီး ပနာ်ဝဲန့ၣ် ပနာ်လီၤဒီး မူမွဲတဲဝဲသုနၢ်ပျုၢ်တၢ်နၢ် ပာ်ခိၣ်နူာ်လၢအ့ၣ်ကျါ တၢ်ကူၣ်ဘၣ်ကူၣ်သ့တအိၣ်ဘၣ် နမ့ၢ်ယါဟီဒုး အမဲရကၤကီၢ်ပူၤ ပှၤလၢအသ့တအိၣ် ပှၤတဲကလီၤဝါဘၣ် ပှၤတဲကလီၤဝါဘၣ်ဒီး ဒုးပှၤတလီၤလဲၣ် ပှၤတလီၤကၠိဘၣ်သးဘၣ် ပှၤဝဲပှၤန့ၣ် ပှၤဖျိကၠိ ပှၤစံၣ်လီၤလၢခီလ့ၣ် ပှၤထီၣ်ခီလ့ၣ်ဃိးနံၣ် ပှၤမၤဒီကတၢၢ် ပှၤမၤလၢဒီကတၢၢ်နီၤ ပှၤတတဲလီၤပှၤသးဘၣ် ပှၤတတဲလီၤသး ပှၤတအီၣ်ဃံလီၤပှၤသး ပှၤတတဲတၢ်လၢပှၤမၤအီၣ်သးခဲအံၤန့ၣ် အမ့ၢ်ပှၤမၤနီၤ ကၠီၤနဒါဒုး ခိၣ်နဒါန့ၣ်ဧါ လၢယဂီၢ်န့ၣ် number one မး အဝဲဒၣ်ဒိၣ်တၢ်ဒီး မ့ၢ်ပှၤလၢအဲၣ်တၢ်ယိၤတၢ်တီဧါ ဒိၣ်တၢ်ဒီးဂ့ၤ အသီဒီးဘၣ် အဲၣ်အပှၤကလုာ် ဘျီန့ၣ်ဟ့ၣ်လီၤသးလၢအပှၤကလုာ်ဖီခိၣ် ပှၤမ့ၢ်တဲနၤ ဒါ ဒါလၢကလၢနၤဂ့ၤန့ၣ် သုးခိၣ်နဒါန့ၣ် လၢယဂီၢ် number one ပှၤတဲဆါအီၤဒီဒူၣ်ဒီထၢနာ် က့ ပှၤတဲဆါနာ်က့န့ၣ် လၢယဂီၢ်န့ၣ် ပှၤတဲဆါတၢ်ဖးညါန့ၣ် အကဲဝဲဒၣ် ပှၤကညီလၢအတပီၤကျဲ အတၢ်ဆိကမိၣ်တအိၣ်ဘၣ် ပှၤကညီတမူတနီၣ် ပှၤတဂိၤတသၣ်ဘၣ်ဒ်န့ၣ်မး သုးခိၣ်နဒါ သုးခိၣ်နဒါဟဲလၢကီၢ်ချၢယၤ ပှၤတဲဝဲဒၣ်လၢ ပှၤတနီၤတဲလၢအဟဲဟ့ၣ်လီၤပှၤ တမုၢ်တစ့း ကၠီသးဘိအသ့ၣ်ညါဘၣ် မတဂၤလဲၣ်သ့ၣ်ညါဘၣ် ပှၤလၢအအိၣ်ဃူကၠီၤနဒါန့ၣ် ယတၢ်အဲၣ်လဲၣ်လဲၣ် ယ တၢ်နၢ်မုာ်မး ပှၤဝဲပှၤတဲဒၣ် ပှၤတၢ်သ့ၣ်ညါအိၣ်ဖံဆၣ်လၢမိၢ် ပှၤတဆိၣ်တၢ်ဘၣ် ကၠီသးဘိနတဲနၢ်မုာ် ပှၤန့ၣ် ပှၤတဆိၣ်တၢ်ဘၣ်မ့ၢ်ယၤ နီၢ်မိၢ်မိၢ်အ့ၣ်ယၤ စးမ့ၢ်လၢအတဲတၢ်ကစီၣ်န့ၣ်ယၤ နမ့ၢ်နၤနက့ၤကနၣ်ဘၣ်ထံၣ် အိၣ်ညါမး သုးခိၣ်နူာ်န့ၣ် အိၣ်လၢသုအ့ၣ်ကျါ သုးခိၣ်နူာ်န့ၣ် သုတၢ်ကူၣ်ဘၣ်ကူၣ်သ့တအိၣ်ဘၣ် သုတၢ်သ့ၣ်ညါတအိၣ်ဘၣ်ဒီး အဝဲတၢ်ကူၣ်ဘၣ်ကူၣ်သ့အိၣ်ဒီးဟးတဲအကါန့ၣ် တၢ်န့ၣ်တမ့ၢ်ပှၤတၢ်ကူၣ်ဘၣ်ကူၣ်သ့အိၣ်တဲ တၢ်ကူၣ်ဘၣ်ကူၣ်သ့ပှဲၤတလၢ တၢ်ကူၣ်ဘၣ်ကူၣ်သ့ပှဲၤတလၢလၢပှၤပျုၢ် ပှဲၤလီၤလူယဲန့ၣ်ဟါ တၢ်ကူၣ်ဘၣ်ကူၣ်သ့တအိၣ်ဘၣ် ပတဲသ့ယဲအံၤ ပမ့ၢ်ဆိၣ်နီၤခဲန့ၣ် တၢ်ဆိၣ် 12 မျိုးဆိၣ်ဘၣ် အဒိတၢ်ပိာ်မုၣ်အဒိတၢ်ဂ့ၤမး အဒိပိာ်မုၣ်န့ၣ် အပာ်သးလၢအဂ့ၤအီၤသ့ၣ်ညါဘၣ်လၢတဲဒီးမၤလီၤအဲၣ်ဝဲဒၣ်ဒီးအဂ့ၤန့ၣ်သ့ၣ်ညါလံ လၢအတဲန့ၣ်တလီၤအဲၣ်လၢၤဘၣ် တဲဒၣ်ဖဲညါန့ၣ် နထံၣ်မးလၢကစၢ်ဘျီဘျီယၤ ပှၤတဲအနီၢ်ကစၢ်ညၣ်သူအနီၢ်ဖုၣ်လီၤယၤ အနီၢ်ဒိၣ်အနီၢ်ထီဧါ ပှၤကငီၢ်ဖုၣ် သ့ၣ်ညါဘၣ်လီၤအဲၣ်လၢၤမး အလီၤအဲၣ်နၤတၢ်မၤတဲတလီၤအဲၣ် ဟူထီၣ်န့ၣ်တဲဝဲ သးပာ်ကဲပှၤကညီသးဒီးဟးတဲဆါညီ က့ၤကွၢ်လီၤတၢ်ကစီၣ်ဒုန့ၣ် ဟူထီၣ်ဟူထီၣ်ဒီး သုးခိၣ်နူာ်သုနၢ်ပျုၢ်တၢ် အအံၤတဲဝဲဒၣ် ပှၤကညီဟးမၤထီၣ်တၢ်အီၣ်ပှ့ၤ တဟုဘုသးတၢ်မၤလီၤဝဲန့ၣ် အအဲၣ်ဒိးလၢပှၤဘၣ်နၤလဲၤလဲၤလီၤ တၢ်လၢမူန့ၣ် ပှၤအမ့ၢ်တဲလၢပှၤဘၣ်ကနၣ် တၢ်ပှၤပျုၢ်တၢ်န့ၣ် ပှၤကညီအိၣ်ပှၤကနၣ်တၢ်တနီၤတကနၣ်န့ၣ် ပှၤသ့လံအါတလၢဘၣ်ဒီးအပျုၢ်န့ၣ် လၢအတဲဒၣ်န့ၣ် တအိၣ်ဃူအဝဲသုးခိၣ်နၢၤဒါဘၣ် အတဲနၢၤဒါဆါရၣ်တဲဒ်လၢအတၢ်တဆ့ၣ်နီၤလၢအလံၣ်ချံခိၣ်ဘၣ် အဝဲဆ့ၣ်နီၤလၢလံၣ်ဘ့ခိၣ်ဟီမ့ၢ်န့ၣ် ဘၣ်ဒဲးနၤကဲ ဆ့ၣ်နီၤလၢလံၣ်ခိၣ်နဟီမ့ၢ်န့ၣ် ဆ့ၣ်နီၤတဲဒၣ် ဆ့ၣ်နီၤတဲဒၣ်နဟီမ့ၢ် သးခုတဘီၣ် တဲဆါသုးခိၣ်နၢၤဒါ တဲဆါသုးခိၣ်နၢၤဒါ ပှၤဝဲဆ့ၣ်နီၤဝဲလံၣ်ချံခိၣ်ဒီး ပှၤကညီန့ၣ် တၢ်ကမၣ်အိၣ်ကိးန့ၣ်လီၤ တၢ် လၢပှၤမၤတၢ်နီၤ အဘၣ်အိၣ် အကမၣ်အိၣ်, တၢ်ကမၣ်အိၣ်မးန့ၣ် တၢ်ဂ့ၤထီၣ်အိၣ်, တၢ်ကမၣ်အိၣ်မးန့ၣ် တၢ်လဲၤထီၣ်လဲၤထီအိၣ်, ပှၤလၢအသ့လံာ်သ့လဲၢ်တဂၤန့ၣ် ပှၤလၢအခိၣ်ဒိၣ်ကတၢၢ်န့ၣ် ကဘၣ်ဟံးန့ၢ်တၢ်မၤလိလၢပှၤလၢအဆံးဆံးဖိတဂၤအိၣ်. ဒ်သိးမိၢ်မိၢ်အ့န့ၣ် အမ့ၢ်တဲန့ၣ် ပှၤမ့ၢ် comment အီၤလၢအကမၣ်တက့ၢ်န့ၣ် ပှၤသးပှံၢ်ထီၣ်ညီ ပာ်လီၤလၢ မ့ၢ်ပှၤမံၤဟါ မ့ၢ်ပှၤမၤက့ၤကၢ် တၢ်န့ၣ်တမ့ၢ်ပှၤမုၢ်ပှၤနၢၤဘၣ်, တၢ်လၢနမၤ YouTube နမၤတၢ်န့ၣ်ယါ ပှၤက comment နၤအကလုာ်ကလုာ်လီၤ. နာ်က့သ့ၣ်န့ၣ် နတၢ်ကူၣ်ဘၣ်ကူၣ်သ့အိၣ်န့ၣ် နတဘၣ်ဆိၣ်ထီၣ် နတဲအီၤနတဆိၣ်ထီၣ်ဘၣ်. နာ်က့နတဲတၢ်ကတိၤဖးယံၤ က့ၤကွၢ်ဂ့ၤ နတၢ်ကစီၣ်တခါတခါတခါန့ၣ် သုခိၣ်နူာ်တအိၣ်ဘၣ်, သုတပံ သုနၤဘျီၣ်မဲာ်တၢ်, သုတၢ်ကူၣ်ဘၣ်ကူၣ်သ့လီၤ နက့ၤဆိကမိၣ်တၢ်န့ၣ်ယါ နထံၣ်ဆံးနပှၤကလုာ်လဲၤလဲၤလီၤ. နတပာ်ကဲပှၤသူၣ်က့သးပှၢ်လၢ ပှၤကွၢ်နတၢ်ကစီၣ်န့ၣ် အိၣ်ဒီးပှၤသူၣ်က့ဒီးပှၤသးပှၢ်, ပှၤလၢအနာ်တၢ်အိၣ်တနာ်တၢ်အိၣ်ဒီး ပှၤလၢအနၢ်ပၢၢ်တၢ်အိၣ်နီၤ, ပှၤပနၢ်တၢ်ပၢၢ်, နဟးဆိကမိၣ်လၢ နၤဘျီၣ်မဲာ်တၢ်, တၢ်ကူၣ်ဘၣ်ကူၣ်သ့တအိၣ်ဘၣ် နဟးတဲဆီၣ်ဘၢညီပှၤကကနမးမး, ယကနၣ်ယတူၢ်တကဲလၢၤယဲ, အဃိန့ၣ်အဟီၣ်န့ၣ်ယါ, ယသးခုညါယဲယဲ မ့ၢ်ထံၣ်န့ၣ်စဲန့ၢ်ပှၤညီမ့ၢ်အါ, မုၢ်မ့ၢ်သးတဲယၤန့ၣ် ယကတဲအါတၢ်ဒံးဆူညါလံ ယကဆိၣ်ပယၤဒံး, တၢ်လၢပှၤတၢ်ကူၣ်ဘၣ်ကူၣ်သ့အိၣ်န့ၣ် ပှၤတဲအါန့ၣ် ပှၤတဆိၣ်ထီၣ်ဘၣ်, မ့ၢ်တဲန့ၣ် တဲဝဲဒၣ်ပှၤဝဲသးသုဝဲန့ၣ် ဆဲးကျၢသုန့ၢ်တၢ်ကစီၣ်, အတမ့ၢ်တတီခဲလၢာ်ဘၣ် သးဝဲန့ၣ်ယၤ ကွၢ်တဲကန့ၣ်ဒၣ်, အစဲးလီၤဖိလၢန့ၣ် ပှၤတဲမးန့ၣ် အတၢ်ဘၣ်ခဲလၢာ်လီၤ, ပှၤပျုၢ် ပှၤတဲန့ၣ်တဘၣ်ခဲလၢာ်ဘၣ်, အိၣ်ဒီးအဘၣ်တနီၤ အကမၣ်တနီၤ, သ့ၣ်ညါလီၤနသး နဖိခံဂၤ ယဖိဃုဂၤညါ, အီၤဒီး ဝဲ Facebook န့ၣ်ဒ်သိးနီၤ တဲဆါသုးခိၣ်နၢၤဒါနီၤ, ဝဲ Facebook န့ၣ် တဲဆါနာ်က့ဒီး အဝဲတဆိၣ်တၢ်ဘၣ်, အတမၤသး အတသ့တဘၣ်လၢအပှၤကလုာ်ဂီၢ်ဒ်သိး ကတဲဆူးတဲဆါပှၤလၢ သုတၢ်ကူၣ်ဘၣ်ကူၣ်သ့တအိၣ်ဘၣ် သုခိၣ်နူာ်တပံဘၣ် သုခိၣ်နူာ်တအိၣ်လၢသုအ့ၣ်ကျါသု သုကလဲၣ် အကတဲဝဲလၢ သုတပံတပှဲၤဘၣ်နၤ တတဲဘၣ်မး, မ့မ့ၢ်မိၢ်မိၢ်န့ၣ် သးမ့ၢ်လၢနကနၣ်တၢ်ကစီၣ်န့ၣ်, အအံၤန့ၣ် ပှၤဝဲ ပှၤစဲးဝဲဒၣ် Donald Trump န့ၣ် အဝဲကွၢ်တမုာ်ဘၣ်, တုၤလၢပှၤ comment လီၤ တဲဒၣ် comment လီၤ သုစဲးမနုၤလဲၣ် ပှၤ comment လီၤလၢ Donald Trump လီၤ တဲသုနၤဘျီၣ်မဲာ်ဒၣ်န့ၣ် လၢခံလီၤ အဝဲပူၤဝဲမၤပူၤခိၣ်သ့မး, တၢ်တစဲး Donald Trump ဒီး Joe Biden နီတဂၤဘၣ်တဲဒၣ်, သ့မးခီန့ၣ် ပှၤစဲးအီၤန့ၣ် မဲာ်ဂီၤနၤဂီၤလၢအသးဖှံဟးတဲယဲန့ၣ်, ဟးတဲဒၣ်စီၣ်တထံၣ်ထံၣ်ဒီး သုတၢ်ကူၣ်ဘၣ်ကူၣ်သ့တအိၣ်ဘၣ်တဲဒၣ်, တဲဒၣ်ယဲဘျီဘၣ်ဒိဆါအံၤ ဘၣ်ဒိဆါဝဲယၤ, တၢ်ပှၤမ့ၢ်ပျုၢ်ဒ်သိးဒီး ပှၤကနၣ်တၢ်ပၢၢ်ဘၣ်, မၤလၢပခိၣ်နူာ်ဒီး တၢ်အံၤန့ၣ်ယၤ သံဟဲက့ၤယဲလီၤ, ပံတဒိၣ်ဘၣ် ယကွၢ်ပှၤပိာ်ခွါလၢတဲတၢ်ကစီၣ်လၢမိၢ်သးတဲမိၢ်မိၢ်တဲတဘူၣ်နီတဘၣ် နးသံဆ့ၣ်နီၤလၢ ကိးမိၢ်မိၢ်အမံၤန့ၣ် ကိးအမံၤတတဲအီၤ အကလဲၤထီၣ်ဒူဖဲလဲၣ်ဖဲလဲၣ် ထီၣ်ယိၤအမဲရကၤပူၤလီၤ Utah ပူၤ မ့ၢ်ကိးတၢ်မိၢ်မိၢ်အံၤန့ၣ် ပှၤကွၢ်ဆါမဲာ်ဒီမညီ, မိၢ်မိၢ်တဲအမးလီၤ ခီဖျိအတဲဒၣ်တပာ်လုၢ်ပာ်ပှ့ၤလၢအသးဘၣ်တဲန့ၣ် ဟးဆိၣ်တၢ်တမံၤ ဟးတဲလၢပှၤတၢ်ကူၣ်ဘၣ်ကူၣ်သ့ ပှၤတၢ်နၢ်ပၢၢ်တအိၣ်ဘၣ်ဒီး အဝဲတၢ်သ့လံာ်သ့လဲၢ်အိၣ်န့ၣ် ဟိဒၣ်န့ၣ် ပှၤပာ်ခိၣ်နူာ်တအိၣ်ဘၣ်, ပှၤပာ်ဝဲခိၣ်နူာ်လၢပှၤအ့ၣ်ကျါ, အဝဲလဲၤပာ်ခိၣ်နူာ်ဖဲလဲၣ် အနးန့ၢ်ဒံးပှၤဖိသၣ်လၢတသ့ၣ်ညါတၢ်ဒံးဘၣ်တဂၤန့ၣ်, ထွံၣ်န့ၣ် တၢ်သ့ၣ်ညါအိၣ်ဒံး ပှၤမ့ၢ်တဲအီၤဟဲက့ၤကူရူကူရူန့ၣ် ဟဲက့ၤလီၤ မိၢ်မိၢ်န့ၣ် နးန့ၢ်ဒံးထွံၣ်ဒံးတၢ်သ့ၣ်ညါအိၣ်ဘၣ် နကွၢ်လၢအတဲဒီး မိၢ်အတပာ်ကဲပှၤသူၣ်က့သးမ့ၢ်တဲန့ၣ် သးဝဲန့ၣ် သးတဟးပာ်သုတချုးလၢသုဟဲဆိၣ်ထီၣ်ဘၣ်န့ၣ်, အဝဲဒၣ်သုဘၣ် တဲဝဲသ့မးန့ၣ် ပှၤဟဲဆိၣ်မး ပှၤတချုးဟဲဆိၣ်ယၤလဲၣ်, အဝဲတဲဒၣ်န့ၣ် အဆိၣ်တၢ်ပပီၤတၢ်န့ၣ် တၢ်ဆိၣ်လဲၣ် တၢ်တဲဆါသးနပှၤကလုာ်, နပှၤကလုာ်လၢတၢ်နၢ်ပၢၢ်လီၤ comment နၤ, ဘၣ်မ့ၢ်ပဘၣ် comment မိၢ်မိၢ်အဲၣ်န့ၣ် you are so cute, you are beautiful, you are always, you are မနုၤလီၤ you are good, me good လီၤ, you are no good, me no good လီၤ. ဝဲနၢ်ပၢၢ်ကလီၤဝါကလီၤဘၣ် ပတဲတၢ်တဘၣ်ဘၣ် တၢ်သ့ၣ်ညါအိၣ်ဘၣ်. မိၢ်မိၢ်အဲၣ်ဒိး တၢ်သ့ၣ်ညါ အဝဲဒၣ်အသ့လံာ်သ့လဲၢ် အဒိၣ်တၢ်ဂ့ၤ, အတၢ်သ့ၣ်ညါအိၣ် အတၢ်သးဆးတအိၣ်ဘၣ်. ကတိၤတၢ်န့ၣ် အတၢ်သးဆးတအိၣ်ဘၣ်. အပဲာ်ထံနီၤဖးန့ၣ်ယါ အဟံးတခီတုၤလၢတၢ်နၢၤ, ပှၤဘၣ်အိၣ် ပှၤအဲၣ်ဒိးတဲန့ၣ်ယါ, ဘၣ်မ့ၢ်လၢပှၤဘၣ်အိၣ်ဃူအီၤလဲၤလဲၤလီၤ. အဝဲမ့ၢ်တဲလၢမ့ၢ်န့ၣ် ပှၤဘၣ်မ့ၢ်ပှၤခံလဲၤလဲၤလီၤ. တသ့ဘၣ်တၢ်မူညါန့ၣ်, တၢ်လၢပှၤကညီန့ၣ် အိၣ်ဒီးအဂ့ၤအိၣ်အအၢအိၣ်, ပှၤကနၣ်နတၢ်ကမုာ် ပှၤကနၣ်နတၢ်တမုာ်ဘၣ်. ဒ်သိးယတဲဒၣ်ခဲန့ၣ် ပှၤတနီၤနီၤန့ၣ် ကနၣ်ဝဲတမုာ်ဘၣ်. ထံၣ်လၢယတဲအၢနၤ, တမ့ၢ်လၢယတဲအၢတဲသီဘၣ်. ယတဲအီၤန့ၣ် ဒ်သိးလၢ ကဘီဂ့ၤလီၤ တၢ်အိၣ်မူကလဲၣ်. ပှၤတဂၤလၢအတၢ်အိၣ်မူန့ၣ်ယါ ကဘၣ်ဟံးန့ၢ်တၢ်မၤလိန့ၢ်နစဲးလံနစဲးလီၤ ကဘၣ်ဘှီဂ့ၤလီၤသးမ့ၢ်ယါ. အယတဲဒၣ်မ့ၢ်တဘၣ်ဘၣ် comment ယတဲလီၤလၢ YouTube တဲသ့, ယၤယတဲအကဲနတဲတဲဆါနၤ ယတတဲဆါအီၤနီတထံၣ်ဘၣ်. ခီဖျိလၢအတဲတၢ်သ့ၣ်တဖၣ်အံၤ အဃုဝဲလၢ ပှၤကမျၢၢ်ဖိဘၣ်တဲဂ့ၤအီၤ, ယတဲဒၣ်ဝဲန့ၣ် ခီဖျိအတဲတၢ်အါတလၢလံ. အအံၤန့ၣ် တဲသုးခိၣ်နၢၤဒါဆါအံၤနီၤ, အတဲဆါညါသုးခိၣ်နၢၤဒါန့ၣ် ယကိညါလၢအတဲဆါပှၤကလုာ်န့ၣ် အမ့ၢ်တဲဆါသုးခိၣ်နၢၤဒါဒ်မ့ၢ်အအိၣ်ဃူပယီၤလီၤသ့, အအိၣ်ဃူပယီၤဝဲ တၢ်ပယီၤ မ့ၢ်အီၤလဲၤမၤဖိသၣ်ဒၣ်န့ၣ်, ယဲနကွၢ်နကိးကဲ ကၠီၤနၢၤဒါမါဖိသၣ်သ့ၣ်သးခုတၢ်ကနၣ် ပှၤတဲအပၢ်လၢပယီၤယၤ, မိၢ်န့ၣ်အပၢ်လၢကီၤလၤ တၢ်လၢကီၤလၤန့ၣ် အလ့ၣ်သံဘျ့သံ နဘၣ်ယီၢ်အနၢ်မ့ၢ်ကၣ်န့ၣ် ယီၢ်နၢ်တကဲဘၣ်န့ၣ် အထီၣ် အဲၣ်ဒိးအိၣ်လၢနဖီခိၣ်, လၢဘၣ်နံၤယီၢ်ဝဲ ယသးပှံၢ်ထီၣ်တၢ်ယဲထံၣ်လၢအဟီၣ်ယဲသးခုရဲၣ်, ပာ်လီၤမိၢ်မိၢ်အ့မ့ၢ်ထံၣ်မိၢ်မိၢ်အ့မၤဒၢၣ်နၤ, အမၤဒၣ်ယဲခဲဝဲလဲၣ်တၢ်ခီၣ်ဖုးန့ၣ်ယၤဒံး, တၢ်န့ၣ်နီၢ်ဒိၣ်ကဲး, ဝဲဒၣ်ပဒိၣ်တၢ်ပိာ်မုၣ်ဒၣ်ဖဲအမဲရကၤပတီၢ်တံၢ်အံၤ, ပအီၣ်ယၤတၢ် တၢ်ပဟဲလၢယူၤထးပူၤခီၣ်ထံးန့ၣ် ပှၤဟ့ၣ်ဂံၢ်ဘါကိးဒ်လီၤနီၤ, ပှၤအဲၣ်အီၤညါ မိၢ်မိၢ်ယတဲနၤလီၤအဲၣ်အတဲသ့အမၤသးသ့ၣ်ညါ, အဝဲတဲတဲအံၤဒီးဟါမးဒီး, သုတၢ်နၢ်ပၢၢ်တအိၣ်ဘၣ်, သုတၢ်သ့ၣ်ညါတအိၣ်ဘၣ်, သုခိၣ်နူာ်တအိၣ်ဘၣ်, သုနၤဘျီၣ်မဲာ်တၢ်, တၢ်န့ၣ်ပှၤကနၣ်တၢ်ဒိၣ်ပှၤသူၣ်က့သးပှၢ်က့ၤ, ဒီးဝဲဒၣ်န့ၣ်ပကနၣ်က့ၤ, ပနၤဘျီၣ်မဲာ်တၢ်န့ၣ် အဝဲတဲတၢ်ဆၢန့ၣ် အဆါတလၢ တၢ်လၢနကတဲတၢ်ကစီၣ်န့ၣ် နကဟ့ၣ်ဒုးနၢ်ပၢၢ်ပှၤကညီန့ၣ်, ယကတဲနၤကနၣ်လံ, ဒိးန့ၢ်ယၤ, တၢ်လၢပှၤတဲတၢ်ကစီၣ်ဖိတဂၤနီၤ, ပှၤကဟဲ comment နၤကလုာ်ကလုာ်လီၤ နာ်က့နဘၣ်တူၢ်လိာ်, ပှၤမ့ၢ်ဟဲ comment နၤဒီး အသူဒီးအသူ အဝါဒီးအဝါ နတဂ့ၤဘၣ်န့ၣ် နဘၣ်ဘှီလီၤက့ၤသး, အီ တၢ်တဂၤယ comment ယၤ ယနံၤန့ၢ်ဘၣ်တၢ်မၤလိကဲမး ယကဘၣ်က့ၤမၤကလဲၣ်, နတမ့ၢ်လၢပှၤ comment လီၤ ကဘၣ်မၤလၢ you are beautiful, you are good job, သရၣ်မုၣ်, အမဲရကၤအံၤတလိၣ်သရၣ်မုၣ်, အမဲရကၤအံၤ သရၣ်မုၣ်အီၤဒီး ဘၣ်လဲၤတၢ်မၤလီၤ, ကဲကဲလၢဘျီ, အဝဲဒၣ်ကဲဝဲလဲၣ်ဒီဒူၣ်, ဘျီန့ၣ် အိၣ်ဒံးလၢ အတဲဆါယံၤသုးခိၣ်နၢၤဒါ သုးခိၣ်နၢၤဒါဟဲလၢထံချၢကီၢ်ချၢနီၤ, မိၢ်မိၢ်အ့ နမၤ YouTube, နတဟ့ၣ်မၤစၢၤစ့ဒ်သိးပှၤဖှီၣ်ဖိတဂၤဟ့ၣ်မၤစၢၤစ့ဘၣ်, ပှၤလၢအဖှီၣ်ဖိတဂၤဒၣ်လဲာ် နဟ့ၣ်မၤစၢၤစ့န့ၣ်ယၤ, ကအါန့ၢ်နၤဒံး, နဟးတဲန့ၣ် နဟးကတိၤတၢ်တဘၣ်ဘၣ်, ပှၤဟဲလၢ တၢ်လၢကၠီၤနၢၤဒါဟဲလၢအမဲရကၤကီၢ်အံၤယၤ, အမဲရကၤကီၢ်တဘ့ၣ်ဂ့ၤတဘ့ၣ်လဲၣ်လဲၣ်, ပဖိပလံၤ, ပခိၣ်ပနၢ်, ပဖိပလံၤအိၣ်လၢကီၢ်ချၢမ့ၢ်ယၤ, ပဟဲဒီးပရ့လိာ်မုာ်လိာ်တၢ်ပသူၣ်ခုသးခုန့ၣ် နသးဆါလၢကျဲယၤလဲၣ်, နကဲပယီၤမ့ၢ်အီၤလဲၤမၤလီၤနၤ, မ့ၢ်ထံၣ်သုးခိၣ်နၢၤဒါဟဲလၢ လၢဝဲယူၤထးအိၣ်ဒၣ်, ကၠီၤနၢၤဒါဟဲလၢမဲရကၤ ကၠီၤနၢၤဒါဟဲလၢ state ဖဲန့ၣ်ယၤ, အန့ၢ်စ့အါန့ၢ်ဒံး ပှၤဟ့ၣ်မၤစၢၤပှၤသုးဖိဒံးနဟူဧါ, တိၢ်နီၣ်လၢခံန့ၣ်, သူဒၣ်န့ၣ်, အဖိလံၤကစၢ်သးအိၣ်အီၤ, အကဖိလံၤလၢပှၤသးအိၣ်အီၤတဒူၣ်တဒူၣ်န့ၣ်ယၤ, ယမိၢ်မးန့ၣ် အတၢ်မၤတအိၣ်ဘၣ်န့ၣ် ယဲၢ်ပီၢ်န့ၣ်ဟ့ၣ်လီၤဝဲ, နၤန့ၣ် နယဲၢ်ပီၢ်အိၣ်ဘၣ်, ဆူၣ်ဆူၣ်န့ၣ် ကဟ့ၣ်လီၤတတၢၢ်တမၢလီၤ. တၢ်န့ၣ်အဖိအလံၤဟ့ၣ်အီၤလီၤ တမ့ၢ်လၢ တၢ်လၢကၠီၤနၢၤဒါန့ၣ် ဟဲတဘျီန့ၣ်ယၤ, အက့ၤကၠီၤဘၣ်စ့အါန့ၢ်ဒံး, အဝဲပှၤဟ့ၣ်လီၤလၢပှၤသုးဖိဒ်သိးဝဲဘၣ်ကိဘၣ်ကွဲဝဲန့ၣ်ဒ်န့ၣ်ဧါ, အကစၢ်သူဝဲဂၤလၢဟူထီၣ်န့ၣ် သုထံၣ်ဒီးကၠီၤနၢၤဒါပှ့ၤထီၣ်ဒီးဟံၣ်ဒီးဃီအိၣ်ဒီးအစံာ်လီၤပှဲၤလီၤပှဲၤဃီကလီၤ, နပျုၢ်တဲဒၣ် ပှၤမိၢ်ဝၤပၢ်တၢ်အိၣ်ပာ်စၢၤလၢညါလံ, ပှၤမံၤပှၢ်ဒီးတၢ်အိၣ်, နတၢ်တအိၣ်ဘၣ်နအိၣ်ဒ်သိးယၤအံၤ နတၢ်အိၣ်နပာ်လီၤလၢ YouTube ဒီး နဘၣ်ဆဲးလီၤအဲၣ်သးဒီး မၤဃံတၢ်နသး တဘျီမၠီဘျီမၠီ ပကွၢ်မ့ၢ်ဂၤမုၣ်ကီၤလံၢ်န့ၣ်, ဒီးပိာ်ခွါမ့ၢ်ထံၣ်မး, ပှၤပိာ်ခွါမ့ၢ်ထံၣ်ဒီး ကွၢ်ကဂ့ၤအံၤ, ပှၤ NCA ခိၣ်နၢ်နာ်က့အံၤတဲနၤ, NCA ခိၣ်နၢ်သ့ၣ်န့ၣ် အဂ့ၤလၢအကစၢ်တၢ်မၤတၢ်ဝဲန့ၣ် အဂ့ၤလီၤ, ပှၤကညီန့ၣ် ပတလိၣ်ဝ့ၤဖးအၢလိာ်သးနီတပၤဘၣ်, အဂ့ၤဘၣ်လဲၤအိၣ်ဃူပယီၤကဲန့ၣ်ဒုး, ပှၤအိၣ်ဃူပယီၤ, အဒုးအတဂ့ၤဘၣ်နာ်က့လၢအကစၢ်ဂီၢ်တၢ်ဝဲမး, နမ့ၢ်တဲလၢတဂ့ၤဘၣ်ဒီး ပမ့ၢ်တဲန့ၣ် အဘၣ်ဒိဝဲဒၣ်ပှၤခွဲးဝဲယၤအံၤန့ၣ်ဧါ, ပမ့ၢ်တဲတၢ်တကတိၤလၢပမ့ၢ်တဲ ပဘၣ်တဲအီၤမ့ၢ်သ့န့ၣ်ဧါ, ပတဲတသ့ဘၣ်လၢန့ၣ် ပှၤကွၢ်ဘၣ်တမုာ်ဘၣ်. နဘၣ်နၢ်ပၢၢ်တၢ်ခံခီလၢာ် တၢ်လၢတၢ်ကမၣ်အိၣ်န့ၣ် တၢ်ဘၣ်အိၣ်လီၤ, တၢ်လၢတၢ်ဘၣ်အိၣ်န့ၣ် တၢ်ကမၣ်အိၣ်ဝဲလီၤ, တၢ်ဘၣ်တၢ်ကမၣ်န့ၣ် လဲၤသထြဲးလီၤ. နာ်က့သ့ၣ်န့ၣ် ပှၤအိၣ်လၢကီၢ်ပယီၤ ပှၤမၤတၢ်ပၢၢ်ဆၢဖးယါန့ၣ် ဘၣ်သ့ၣ်သ့ၣ်န့ၣ် အတၢ်ဟ့ၣ်ကူၣ်ဟ့ၣ်ဖးလိာ်သး အကအိၣ်လီၤ. ပတထံၣ်ဘၣ်နာ်က့မး, ဘၣ်သ့ၣ်န့ၣ် အတၢ်တဲနၢ်ပၢၢ်လိာ်သးမ့တမ့ၢ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ် အတနၢ်ပၢၢ်လိာ်သးဘၣ်သ့ တတဲနၢ်ပၢၢ်လိာ်သးဘၣ်သ့အိၣ်လီၤ. ပယီၤန့ၣ်ယါ သုဂုာ်ကျဲးစၢးလၢယိယိဖိန့ၣ် သုမၤတန့ၢ်ဘၣ် သုကဘၣ်သူခိၣ်နူာ်တဲသု, ခိၣ်နၢ်, မိၢ်အ့တဲလီၤက့ၤ, နတသူခိၣ်နူာ် ခိၣ်နူာ်ဒ်သိးနခိၣ်နူာ်ဒုးဒုးဒါန့ၣ်နီတဘျီဘၣ်နဟူဧါ, ခိၣ်နူာ်ဒီးနအိၣ်လၢနသ့လီၤ နခိၣ်နူာ်အိၣ်လၢနအ့ၣ်ကျါ နအ့ၣ်ကျါန့ၣ် နခိၣ်နူာ်အိၣ်ဘျီ, အိၣ်လၢနတၢ်ပူၤဝဲဧါ, ယဲထံၣ်သး နဟီၣ်ယနံၤဒၣ်ယဲ, ပှၤကညီလၢအမ့ၢ်ကိးလီၤသးလၢ ပှၤသုးဖိလၢခိၣ်လၢနၢ်လီၤ ကဘၣ်ဟံးထီၣ်ကျိဘၣ်ခးပယီၤန့ၣ်, အမ့ၢ်ယတဲနၤနီၤ ယဲယကးကီးဟံးထီၣ်ခးပယီၤန့ၣ် ခိၣ်နၢ်နီၤနာ်က့ နဆိကမိၣ်အမၤတၢ်တဘၣ်ဘၣ်အိၣ်, အမၤတၢ်တဘၣ်ဘၣ်န့ၣ် ပှၤတဲတဘူၣ်, ပှၤကဲသုးပှၤကိးလၢပှၤသုးဖိလီၤကဘၣ်ခးပယီၤဒီး, အဝဲဒၣ်အံၤ ပှၤတဲဆါညါကၠီၤနၢၤဒါန့ၣ် ဟဲလၢကီၢ်ချၢကါန့ၣ်ယါ, ပှၤဘၣ်သးနုာ် ပှၤဝဲမိၢ်ပၢ်တၢ်ပာ်စၢၤလၢညါလံ, နဆိကမိၣ်, ဒီးတၢ်လၢပှၤမၤတၢ်န့ၣ် ပှၤအီၣ်တၢ်န့ၣ်လီၤ, ပှၤန့ၢ်တစဲးဒီးပှၤဘၣ်ဝဲတစဲးန့ၣ်, ကၠီၤနဲဒါမ့ၢ်ဟဲခဲခဲန့ၣ် ယကွဲမုာ်အီၤလၢယဟံၣ်ဒၣ်လဲာ်, ကၠီၤနဲဒါသးဆံးလၢ သးဆံးနီတစဲးတဂ့ၤ, ယဟံၣ်န့ၣ် special ဟဲဒီး လဲၤမံ ဝဲပှၤတဲဆါသးကၠီၤနဲဒါ ယကနၣ်မုာ်နီတစဲးဘၣ်, ကၠီၤနဲဒါန့ၣ်ယၤ ဖးအဲၣ်အထံကီၢ်ညါ, မ့ၢ်တအဲၣ်ထံကီၢ်ပှၤတဲအီၤတဘ့ၣ်ဘ့ၣ်န့ၣ် အဟးထီၣ်ဖးယံာ်လံ အသးတံၢ်ဖးပှဲၤညါ, အဝဲန့ၣ်တဲခိၣ်နၢ်ကူၣ်ကၠီ မၤလၢကစၢ်ကျိာ်အီၣ်ကစၢ်ကျိာ်သ့ယၤ, အမ့ၢ်အိၣ်လၢအကစၢ်တၢ်အိၣ်တၢ်ယဲၢ်န့ၣ် ကၠီၤနဲဒါအိၣ်ဝဲသ့လံ, မံနီၤလဲၤပဲာ်စုယဲၢ်ယဲၢ်အိၣ်အံၤသ့, ဒီးဖိမုၣ်ဒီးမါသးဖှံဟးညါ, ခီဖျိတၢ်အဲၣ်ပှၤကလုာ်န့ၣ် ဘၣ်ဟးတူၢ်ဆါသး, ဘၣ်ဟးကနၣ် ဘၣ်ဟးကနၣ်ဘၣ်ဒီးပှၤတဲညါန့ၣ် အမျိုးမျိုး, တၢ်လၢ မိၢ်မိၢ်အ့အတၢ်အိၣ်မူန့ၣ် အလီၤဂာ်ဒ်သိးလၢ ယထံၣ်အတဲတၢ်ဆီလၢညါန့ၣ် အတဲသးလၢအဖျိကၠိ မ့ၢ်အထီၣ်ဝဲဒၣ် မ့ၢ်ခီလံာ်ဟဲနၤကိးယဲကိးဘၣ်ဘၣ်ယဲ ယဲယတကျၢၤလံ, ဘၣ်န့ၣ်အပာ်လီၤပျးဝဲ, ဘၣ်န့ၣ်အသ့လံ, တၢ်လၢ အယၤတဲလီၤဝဲလၢပှၤ အတဲတၢ်ကစီၣ်ဒ်သိးလၢ တၢ်မ့ၢ်ယဲတၢ်တူၢ်န့ၢ်ဝဲ, တၢ်မ့ၢ်ယထံၣ်လၢအဟီၣ်လံသးခုအမိၢ်သးတဲယၤနီၤ, အဝဲဒၣ်အဆ့ၣ်နီၤလၢအလံၣ်ဘ့ခိၣ်မး ဘျးဟီၣ်န့ၣ်ဧါ, သးခုပသံၣ်အီၤဒုး, ပှၤတဲလၢကၠီၤနဲဒါဒီး တၢ်ဆ့ၣ် နပှၤနခိၣ်နနၢ် နဝ့ၤဖး နတဲအၢတဲသီ နတဲအၢတဲသီတဲ နဘၣ်မနုၤနဘၣ်ဟးတဲညါလၢ နတၢ်သ့ၣ်နကျဲလံၤကျဲလဲၣ်, နတဲသးနသ့လံၤသ့လဲၣ် နခိၣ်နူာ်အိၣ်, နဟးတဲပသူၣ်အီၤလၢပှၤကညီလၢခိၣ်နၢ်တဂၤ နပဲာ်အၢပဲာ်သီ နတဲနသးက့ၣ်ဒၣ်ဘၣ် နတဲန့ၣ် နသးက့ၣ်အီၤန့ၣ် အဖျါလၢာ်ကၠီလံ, နကဲပှၤဒ်လဲၣ်တကလုာ်န့ၣ် ဖျါဖဲနတၢ်ကတိၤလီၤ, နက့ၤဆိကမိၣ်ထံ နတဲလၢတၢ်ကစီၣ်တခါတခါန့ၣ် က့ၤကွၢ်ခဲလၢာ်, ထီဘိန့ၣ် ပှၤတၢ်သ့ၣ်ညါတအိၣ် ပှၤတၢ်နၢ်ပၢၢ်တအိၣ် ပှၤခိၣ်နူာ်တအိၣ် ပှၤနၤဘျီၣ်မဲာ်ဒၣ်, တၢ်ဝဲန့ၣ် no good ဒီးနဟီၣ်န့ၣ် ဘၣ်ပူၤ သးခုသ့ၣ်အီၤ, ပှၤတဲတၢ်ကစီၣ်ဖဲညါန့ၣ် ပှၤကကိးထီၣ်အမံၤတၢ် ပှၤအနၢ်တၢ် ပှၤကွၢ်ဂ့ၤဧါ အံၤ ပှၤပိာ်ခွါဒူၣ်န့ၣ် တဲတဘူး လံၣ်မး မိၢ်မိၢ်အ့ဂီၢ်တၢ်ခါအံၤ, ကၠီၤနဲဒါဒီး ဘၣ်တဲအၢတဲသီဘၢၣ်ဘၢၣ်န့ၣ် ဟးဃုန့ၢ်ကၠီၤနဲဒါညါတၢ်ကမဲာ်ညါ, နဆဲးလီၤဖိလၢကီၢ်ပူၤန့ၣ် ပှၤကစဲးအီၣ်နၤတၢ်ကစီၣ်အမျိုးမျိုးလီၤ. အံၤအဝဲပဆဲးလီၤ ပဝၤလၢကနၣ်တၢ်ကစီၣ်လဲၤလိၤဆဲးလီၤ ပှၤတဲအီၤဂၤမ့ၢ်ဟးတဲတဂ့ၤတဲတဂ့ၤ သုတဲလၢကၠီၤနဲဒါမၤသံပယီၤ 25 ဂၤ မိၢ်မိၢ် ကၠီၤနဲဒါတရၤလၢ Facebook ပူၤဘၣ် ဘၣ်သ့ၣ်သ့ၣ်ကၠီၤနဲဒါပှၤကဒိဝဲဧါ, ပှၤမၤ YouTube ဖိတဒူၣ်န့ၣ်လီၤနဝၤ မၤဖျါတၢ်တၢ်ဂ့ၢ်န့ၣ် နတဘၣ်ပာ်ကမၣ်ကၠီၤနဲဒါနီတစဲးဘၣ်လံတက့ၢ်. ခီဖျိလၢပှၤမၤ YouTube အမၤသံပယီၤဒီး တမ့ၢ် ပယီၤန့ၣ် အဒုၣ်ဒါလီၤ နမိၣ်သးလၢပယီၤဒူၣ်န့ၣ် မၤနထံဧါ. တဲအသးတၢ်သ့ၣ်ညါတအိၣ်ဘၣ်ဒ်သိးနၤန့ၣ် တၢ်လၢပှၤသ့လံၤန့ၣ် ဘၣ်တဲအသးဝဲသ့လံၤ ဝဲဒၣ်အံၤန့ၣ် ပတကျၢၤလံၤဘၣ် ပတသ့လံၤဘၣ်. ယၤန့ၣ် နတၢ်သ့ၣ်ညါတုၤဖဲန့ၣ် ယတဲဒၣ်နၤ တၢ်သ့ၣ်ညါတုၤဖဲန့ၣ်လီၤ. ပယီၤဒီးနမၤသံအီၤဒီး တဲနမၤဟီၣ် နဟးတဲန့ၣ် တၢ်လၢမုၣ်ကီၤလံၢ်န့ၣ် အနံၤလၢညါအဟီၣ်လၢခံ အနံၤန့ၣ်ဧါ နဟီၣ်နနံၤလၢညါန့ၣ်ဧါ တၢ်နတဲကၠီၤနဲဒါန့ၣ် နနံၤဆဲးအဲၣ်ဘၣ်ဝဲညါန့ၣ် ပူၤထီၣ်နတဲလၢပှၤ comment နၤတဒုန့ၣ်ယါ နအဲၣ်ဒိးပာ်ဝဲညီလၢပှၤ နမ့ၢ်ဂဲၤဝဲညီပဂဲၤမး တိၢ်န့ၢ်ဧါ ဒီပုၢ်ဝဲၢ်သ့ၣ်လၢအတဲသု ဖိမုၣ်မိၢ်မိၢ်တဲတၢ်ကစီၣ်တဲသုမိၢ်မိၢ်တဂ့ၤ မၤဖျါနမဲာ်တဂ့ၤ မိၢ်မိၢ်ကမၤဖျါမိၢ်မိၢ်မဲာ်တဂၤလီၤ. ဟဲကဲမိၢ်မိၢ်အ့ကမၢပှၤဟဲမၤဘၣ်ဖုးနၤဒီး အဟဲ ပှၤတဲတၢ်ကစီၣ်န့ၣ်ယတဲနၤ နဆိကမိၣ်လၢ ပှၤမၤသံပယီၤ 25 ဂၤန့ၣ်ယါ ဝဲပနၢ်ဟူန့ၣ် ပသးခုညါ ဘၣ်ပသးမုာ်ညါ ကၠီၤနဲဒါန့ၣ် ပအဲၣ်အီၤန့ၣ် အမျးကယၤအါထီၣ် မ့မ့ၢ်မိၢ်မိၢ်အ့ဖဲညါန့ၣ်ဒီး အကနၣ်ဝဲကသးနမုာ် ဟးတဲလၢကၠီၤနဲဒါ ဟးရၤလီၤဝဲ နီၢ်နီၢ်ကၠီၤနဲဒါတနၤတရၤလီၤဘၣ်. ပှၤမၤတၢ်ကစီၣ်ဖိ ပှၤမၤအီၣ် YouTube နကနၣ်လီၤဝဲတၢ်ကစီၣ်လၢကီၢ်ပယီၤပှၤတဲအီၤန့ၣ် ဒ့မုၢ်မၤလၢ YouTube တဂ့ၤ မၤတၢ်ကစီၣ်ပတဂ့ၤန့ၣ် ဝဲပကနၣ်န့ၣ် အိၣ်ဒီဒူၣ်ပတရၤလီၤ ပတပာ်လီၤဘၣ်. အံၤန့ၣ် ပှၤလၢအမၤ YouTube လၢအဂၤဒ်န့ၣ် အါဟးဆဲးကျိးမ့ၢ်ပှၤတဲအီၤတနီၤနီၤဒီး ပှၤတဲအီၤကဘၣ် တနီၤနီၤဒီးတဘၣ်ဘၣ်ဒီး တၢ်ခါန့ၣ် တဂၤလၢ business လီၤ ပမၤစၢၤလီၤသးတဘၣ်ဘၣ်မး တဂၤလၢတၢ်လီၤ ခီဖျိလၢပှၤမၤ YouTube ပှၤရၤလၢ YouTube အဃိန့ၣ် ပှၤသ့ၣ်ညါဝဲအါ ပှၤထံၣ်ဝဲအါလီၤနၤဟူဧါ. မ့တမ့ၢ်လၢပှၤသံကွၢ်ကၠီၤနဲဒါဘၣ် မ့တမ့ၢ်လၢ YouTube ဘၣ် မ့တမ့ၢ်န့ၣ် ပှၤမၤတသ့ၣ်ညါနီတဂၤဘၣ်. ပှၤမၤသံညါစုပှၤကလုာ်န့ၣ်ညါ ပပမိၢ်အကၠီအပုၢ်ဘၣ်ညါသံလၢပယီၤမၤသံဆူမဲာ်ကဲၤမဲာ် ပှၤတသးတသးဆါ ကနၣ်ကီၤလၤ မိၢ်မိၢ်န့ၣ် ကီၤလၤမ့ၢ်အိၣ် တၢ်လၢကီၤလၤမ့ၢ်န့ၣ် လဲၣ်သံပာ်သံလီၤ. အဘိၣ်သးသ့ ဒီးပတဲဒၣ်မ့ၢ်ကမၣ်ဒီး ဝံသးစူၤလီၤ တၢ်ပတၢ်သ့ၣ်ညါဝဲပတသ့လံာ်သ့လဲၣ် ပတၢ်နၢ်ပၢၢ်တအိၣ် တၢ်ပတဲအီၤတၢ်သ့ၣ်ညါနၢ်ပၢၢ်တအိၣ်ဘၣ်လီၤ. ကဘၣ်နၢ်မိၢ်မိၢ်တဲတၢ်ခါတၢ်အါတလၢလံမ့ၢ်အိၣ်ထီၣ်ဒီး ဟးတဲဒီးပပှၤကညီဒူၣ်ဒီး နကနၣ်တၢ်ကစီၣ်တဘ့ၣ်ဘ့ၣ်ဒီး သုးခိၣ်နူာ်အိၣ်လၢသုအ့ၣ်ကျါ သုနၤဘျီၣ်မဲာ်ဒၣ် ဒီးန့ၣ်လဲၤနၤနၤနပှၤတဲနၤဒူၣ်နၤအိၣ်နၤဘျီၣ်မဲာ်ဒၣ်အံၤလီၤ. တလၢနထံနကီၢ်ပှၤတနီၤ ကဟ့ၣ်နၤတၢ်ကစီၣ်လၢအဘၣ်တနီၤကမၣ် ဒ်သိးမိၢ်မိၢ်အံၤန့ၣ် ပှၤဟ့ၣ်အီၤတၢ်ကစီၣ်ကဘူၣ်ဝဲလဲၣ်. တၢ်သ့ၣ်ညါတအိၣ် အကဟးရၤလီၤဝဲ ကဟးတဲလီၤဝဲပီၤပီၤ ပှၤကွၢ်ဝဲက့ၤ မိၢ်အံၤက့ၤဆိကမိၣ်လီၤနတၢ်အိၣ်မူခဲလၢာ်, နကတိၤတၢ်ကလဲၣ်ကလဲၣ် နကတိၤတၢ်ဒီးနတၢ်ပာ်သးကလဲၣ် နတၢ်သးက့ၣ်ယၤလဲၣ်, နထးခိၣ်မ့ၢ်မုာ် နမ့ၢ်ဂ့ၤ နမ့ၢ်လဲၤဘၣ်ဆၣ်န့ၣ် နသးပူၤန့ၣ်အက့ၣ် နသ့လံာ်သ့လံနာ်က့န့ၣ် ယတဲနၤ နမ့ၢ်ကဲဘၣ်ခိၣ်နၢ်တဂၤန့ၣ် နကကွၢ်တလီၤနပှၤကလုာ်လီၤ ပှၤဒ်သိးနၤ နတဲနၤသးတလိၤလံ, နတဲတၢ်ဒီး ပှၤကနၣ်တၢ်ဒီးသူၣ်က့ဒီးသးပှၢ်, ပှၤကနၣ်ဒီးဖိဒံဒီးဖိသၣ် ပှၤနၢ်တပၢၢ်ဘၣ်ဒီးဟူထီၣ်ဒီး သုနၤဘျီၣ်မဲာ်ဒၣ်ဒီး ပှၤနၤဘျီၣ်မဲာ်ကလဲၣ် ပှၤတကျၢၤ, မၤတၢ်နမၤအမူနီၤ နသးမ့ၢ်လိၣ်ဘၣ်မး နဖံးဝံၤန YouTube န့ၣ်, ယဲမၤလၢ YouTube ယမၤလၢတၢ်အီၣ်ခါလီၤ, ပှၤမိၢ်သးဆိသးခါ နမ့ၢ်တဲယၤဒီးယတဲနၤ မ့ၢ်တဲယၤဟီယတဲနၤဟီ, ခဲဘၣ်, ပှၤတပူၤနၤနီတဂၤ, အသးလီၤဂာ်မ့ၢ်အီၤလဲၣ် ပံၤတဂ့ၤသၢ ပတဲတဝံၤဒံးဒီး တၢ်တဲယတဲဒီးနၣ်ရံၣ်သ့ၣ် ပှၤကနၣ်မုာ်တၢ်ကဲ, နသံကွၢ်တၢ်ဂၤတဲတဘၣ်, ယကတဲယတဲဘၣ် မိၢ်မိၢ်အံၤန့ၣ် ခီဖျိတၢ်သ့ၣ်ညါတအိၣ်ဘၣ်, အတၢ်သ့ၣ်ညါအဖျိကၠိဖျိတဲာ်ဖျိတီၤ ဖျိနၤသ့ၣ်ခီမုၣ်ခီလ့ၣ်ခီကျီၢ်နာ်က့သ့ၣ်ဂ့ၤန့ၣ် အတၢ်ဆိကမိၣ် တုၤလီၤထီၣ်ဘးဘၣ် အမ့ၢ်မ့ၢ်ပှၤလၢ အတၢ်ဆိကမိၣ်ဒီး တၢ်ပဲာ်ထံနီၤဖးဘၣ်န့ၣ် အဝဲတမ့ၢ်ပှၤလၢအကတဲယၤလၢၤဘၣ်. တုၤနၢလၢအနဲၣ်ဃီၤဝဲပှၤကညီတဘိန့ၣ် တၢ်လွံၢ်ဘိန့ၣ် က့ၤနဲၣ်ကဒါအီၤန့ၣ် စူၢ်နၢတဘိလၢနယူၢ်ဃီခဲအံၤ အဝဲမ့ၢ်ပှၤလၢအတဲဆါခိၣ်နၤ အတၢ်သးအံၤဒ်မး အဲၣ်ဘျီမိၢ်နတဲ နအဲၣ်ဒိးတဲဝဲဒၣ်သရၣ်မုၣ်မိၢ်မိၢ်အ့ယဲလဲၣ်. ယအဲၣ်ဒိးလၢတဲအီၤလၢခါဆူညါလီၤမး, နမ့ၢ်တဲလၢတၢ်ကစီၣ်ဒီး အဝဲနကကွၢ်ကပၤကီ နပှၤကလုာ် ပှၤကညီဖိလၢတနၢ်ပၢၢ်တၢ်ဘၣ်တၢ်သ့ၣ်ညါအိၣ်ဘၣ်ဒ်န့ၣ် ကွၢ်ကပၤတၢ်ဂံၢ်စၢ်ယံမး, နဒ်န့ၣ်တဲဖျိးမၤယီၤပှၤလၢ ပတၢ်သ့ၣ်ညါတအိၣ် ပတၢ်နၢ်ပၢၢ်တအိၣ် ပတၢ်သးဆးတအိၣ် ပခိၣ်နူာ်တအိၣ် ပကျဲလံာ်ကျဲလဲၢ်ဘၣ်တၢ်ကဲန့ၣ်လၢခံန့ၣ် တဲလၢတဂ့ၤမး, နမ့ၢ်တဲဒ်မ့ၢ်နၢ်ဟူဒီး နၢ်အူရူးဒီးမးမးလဲၣ်. ဒီးလၢအဝဲဒၣ် နတူၢ်ဘၣ်ယၤလီၤလၢအဝဲတဲဒၣ်ဟီဒီး ဒ်သိးအဝဲတဲဘၣ်ဒိဒီး အဝဲ ပခိၣ်ကနၢၤဒါအံၤ နတူၢ်ဘၣ်ယၤလီၤ. ဒီးယတူၢ်ဘၣ်လၢယသးတမုာ်ဘၣ်, ယတူၢ်ဘၣ်လၢယသးတမုာ်ဘၣ်နာ်က့န့ၣ် အိၣ်ဒီးအဝဲတဲဆီၣ်ဘၢဝဲဒၣ်ကနၢၤဒါတဂၤန့ၣ်ဧါ, တဲဝဲညါန့ၣ် တကးဘၣ်န့ၣ် အတဲတၢ်ဖိန့ၣ် အသးအ့န့ယၤ သးအ့ဂံၢ်ယဲ အတဲန့ၣ်လၢအနံၤဆဲးအဲၣ်ဒၣ်ယဲအဃိန့ၣ် ယတစဲးဘၣ်မး, ဒီးတဲလၢကနၢၤဒါန့ၣ် အသူအီၤဝဲဒၣ် NCA အတၢ်သူအီၤ NCA လၢအတၢ်မ့ၢ်မၤသံတၢ်မံၤမံၤ အဝဲတဲဝဲလၢအခိၣ်နၢ်တအဲၣ်ဘၣ် NCA တအဲၣ်ဘၣ်, ဘျီဒုးအ့ၣ်လီၤပှၤထံဖိကီၢ်ဖိ လၢဝးတဘၣ်ဘၣ်တၢ်ဝဲန့ၣ် လ့ၤတက့ၤတအိၣ်ဃူနၤဘၣ်, တဘၣ်ဃးလၢပှၤဒုးအ့ၣ်လီၤဘၣ် တၢ်လၢပှၤကညီဖိန့ၣ် တၢ်လၢပှၤကညီဖိန့ၣ် အကကါအံၤလီၤ, ကလုာ်ကီကလုာ်ဒဲးန့ၣ် အအိၣ်လၢ အတဲအါလီၤတၢ်လီၤ, အိၣ်ဒၣ်အဝဲ အဆူဖုဒီးနၢၤဖုလီၤ, မ့မ့ၢ်လၢယူၤထီၣ်ပှၤတဃူအနီတဂၤလဲၣ်, တၢ်အဝဲတဲဒၣ်တၢ်အမၤထီၣ်သးတၢ်အတဲ ပအိၣ်ဃူအဘၣ် တဲဒၣ်တၢ်တၢ်သးဆးတအိၣ် ဟူဒၣ်တဲဆီၣ်ဘၢတၢ်ပိာ်ပိာ်ဒီး တဲခိၣ်တဲနၢ်န့ၣ် မ့ၢ်တဲလၢတဲခိၣ်တဲနၢ်တဂ့ၤန့ၣ် တဲဒၣ် တဲလီၤပယၤသးလၢ မ့မ့ၢ်အိၣ်ဃူမ့ၢ်အီၤလဲၣ်, တၢ်မ့ၢ်အီၤလဲၣ် မၤဖိသၣ်ဒီး နမ့မ့ၢ် ယတတဲလၢ NCA အမါဘၣ်, ယတတဲလၢ KNDO အမါဘၣ်, KNLA အမါဘၣ်, တၢ်န့ၣ်ယပှၤကညီကလုာ်ဖှဲး, မ့ၢ်တဲလၢမ့ၢ်အီၤလဲၣ် မၤဖိသၣ်မး, ပှၤတဲအီၤတဘူၣ်နီတဂၤ, ယတဲနၤဘူၣ်မ့ၢ်, နမ့ၢ်တဲအါထီၣ်ဆူညါန့ၣ် ယကတဲအါထီၣ်ဆူညါ, နမ့ၢ်ပာ်ဒိၣ်ပာ်ထီလီၤသးလၢနသ့သံနဘၣ်သံန့ၣ်, ယကမၤရၤန့ၣ်ဒံး ယသးဆူၣ်သးဂဲၤရၣ်ဘျီညါအံၤ ယကနၣ်န့ၣ် နတဲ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 ဒၣ်န့ၣ် နစံးပုၢ်စံးအီပီပှၤညီခါအံၤ အတလၢာ်လံမး လၢဟီၣ်ခိၣ်တဘ့ၣ်အချၢအံၤ, အံၤန့ၣ် ခံကီၢ်အံၤ တၢ်ပှ့ၤထီၣ်ဝဲခဲန့ၣ်ဧါ, အံၤဟီၣ်ခိၣ်ဒီဘ့ၣ်တၢ်ပှ့ၤထီၣ်အံၤ မိၢ်မိၢ်အ့ အလၢအပူၤကွံာ်တဲလၢတၢ်ပှ့ၤထီၣ်န့ၣ် ပှၤကညီဖိလဲၤမၤထီၣ်တၢ်ပှ့ၤ, ဆူသးတတဲာ် 70 80 ပှၤကညီဖိလဲၤမၤထီၣ်, တၢ်န့ၣ်ပှၤပျုၢ်တၢ်တဲ ပှၤကညီဖိလဲၤမၤထီၣ်ယလီၤ. ခဲဘျီတၢ်ပှ့ၤထီၣ်လီၤနမၤသးယလီၤ, ပှၤကညီဖိမၤထီၣ်ဝဲဒံးဧါ, ဟူထီၣ်တဲလၢပှၤကညီဖိတပာ်လုၢ် ပှၤကညီဖိအတၢ်နၢ်ပၢၢ်တအိၣ်ဘၣ် တၢ်သးဆးတအိၣ်ဘၣ်, မ့ၢ်ဝဲဒၣ်န့ၣ်တဲသုသု, သုန့ၣ် ပှၤလၢကနၣ်တၢ်ဖးယံၤနကိးညါဒဲးလီၤနဟူ, ဒ်တဲယၤလဲၣ် ဒီးတုၤမ့ၢ်လၢညါဟီဒီး Donald Trump ထီၣ်ကီၢ်ခိၣ်ဒံးဘၣ်ခါ, Donald Trump ဒီး Joe Biden အဝဲ ရွေးကောက်ခိၣ် အဝဲအိၣ်ဃူလၢ Joe Biden မ့ၢ်ဧါ, အဝဲတဲလၢ Joe Biden မ့ၢ်ထီၣ်ကီၢ်ခိၣ်န့ၣ် ကဂ့ၤန့ၢ်ဒံး Donald Trump နာ်က့သ့ၣ် Joe Biden မၤဝဲတထံၣ်န့ၣ် မံခ့တပှၢ်, ပှၤတိၢ်ဃူဝဲဘျီညါ တၢ်လၢအတဂ့ၤဘၣ်န့ၣ် မိၢ်မိၢ်အိၣ်ဃူလၢ အမ့ၢ်တဲ ဒီး မ့ၢ်ဂ့ၤန့ၣ် မိၢ်မိၢ်တဲဒီးအိၣ်ဃူဘၣ်တၢ်န့ၣ် ကီၤလၤမျိုး ကီၤလၤမၤအမိၢ်ခံလၢအဖိလီၤလၢအဖိလၢအဖိသ့လၢကီၤလၤန့ၣ် မိၢ်မိၢ်အံၤမ့ၢ်တဲလၢသု, မ့ၢ်တဲလၢမ့ၢ်တဲကလၢအမျိုး, အဝဲနတဲလၢသု ပတဲတဘၣ်လၢသု, မ့ၢ်တဲလၢအမျိုး, နကတဲလၢသုဒီး ဝဲဒၣ်ပပှၤကညီကလုာ်တၢ် နသ့ၣ်ညါလီၤ ပဟဲလၢပှၤထံပှၤကီၢ် ပတကျဲလံာ်တကျဲလဲၢ်ဘၣ် ပတၢ်သ့ၣ်ညါတအိၣ် ပတၢ်သးဆးတအိၣ် ပခိၣ်နူာ်တအိၣ်, တၢ်ပှၤတၢ်သ့ၣ်ညါအိၣ်အီၤတဂၤဒီး တၢ်ပှၤကျဲလံာ်ကျဲလဲၢ်အီၤတဂၤဒီး ပှၤလၢအသ့လံာ် သ့လဲၢ် ပှၤလၢအကျဲန့ၣ် အတတဲတၢ်ကဲအံၤဘၣ်, အကတဲတၢ်ဒ်သိးလၢအကဟးဆိၣ်တၢ် ကဟးတဲပှၤသူၣ်က့သး မ့ၢ်တဲဟီပှၤသးတတဲပှၤသူၣ်က့သးပှၤဘၣ်, တၢ်လၢသုဘျီန့ၣ်ဧါ, ပှၤကနၣ်နတၢ်န့ၣ်ကိးဂၤဒဲးလီၤနဟူဧါ. ဒီးလၢနတဲလၢအတဲသုးခိၣ်နၢၤဒါမး အတဲဝဲဒ်လီၤ နတဲ ဒီးအတဲသုးခိၣ်နၢၤဒါညါ မျိုးမျိုး အဃုန့ၢ်ဝဲအတၢ်ကမၣ်ညါ မျိုးမျိုး, ဒီးယဖိခွါတဂၤအံၤ ကတဲဝဲဒၣ်အံၤ ဒ်တဲဒ်ဘုၣ်ဒၣ်အဝဲဒ်ဟူလဲၤလူလီၤ, တဲပၠးကၠီၤနၢၤဒါန့ၣ် ကၠီၤနၢၤဒါန့ၣ်ယၤအံၤတဲနၤ, အကဲဝဲဒၣ် ဘၣ်တဲဝဲ, လၢယဲ, အကဲဒၣ်ပှၤတဂၤလၢအဟ့ၣ်လီၤအသးလၢအပှၤကလုာ်လၢအထံဖိကီၢ်ဖိအဂီၢ် ဒ်သိးပကန့ၢ်က့ၤထံကီၢ်တၢ်သဘျ့အဂီၢ်, နတမ့ၢ်ထဲကၠီၤနၢၤဒါတဂၤဘၣ်မး ပှၤသုးဖိကိးဂၤဒဲးလီၤ ပပာ်လုၢ်ပာ်ပှ့ၤအီၤလီၤမ့ၢ်ဧါ, မိၢ်မိၢ်အံၤမ့ၢ်တဲထံၣ်န့ၣ် ခွဲးဆါဝဲသုးတဖုတဖုတၢ်န့ၣ်လ့ၤတက့ၤတဘၣ်ဘၣ်, မူနၢ်တဲသးလၢအသ့သံ အတဲလီၤသးန့ၣ်ဧါ, သးတတဲအၢပှၤသူၣ်က့သးပှၢ် သးတဆိၣ်ပှၤသူၣ်က့သးပှၢ်ဘၣ် တၢ်ကတိၤလၢနကတိၤလၢ YouTube ပူၤဒ်န့ၣ်ဧါ, နက့ၤကနၣ်အံၤကိးဘ့ၣ် အိၣ်ဒီးနခိၣ်နူာ်နမၤတၢ်ဘၣ်, တဲဒၣ်လၢနခိၣ်နူာ်မၤတၢ်ဘၣ် နခိၣ်နူာ်အိၣ်လၢန့ၣ်ကျါ, နတၢ်နၢ်ပၢၢ်တအိၣ်ဘၣ်, ပှၤကညီဖိနာ်တၢ်နးပျုၢ်တၢ်, တၢ်ဝဲန့ၣ်တကြၢးနဘၣ်တဲ, နမၤသးသ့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 လဲၣ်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 , ပှၤဘူၣ်နအိၣ်နီတဂၤဘၣ် ပှၤဘူၣ်နအိၣ်ယၤဂၤလဲၣ် နမ့ၢ်တဲယၤန့ၣ် ယကတဲနၤအါထီၣ်ဒံး, ယတၢ်အိၣ်မူယတဂ့ၤဘၣ်, ယတလၢတပှဲၤဘၣ်, ယတသ့လံာ်သ့ဘၣ်လၢ ယတၢ်နၢ်ပၢၢ်တအိၣ်ဘၣ်, ယတၢ်သးဆးဆ့ၣ်ဂီၤတအိၣ်ဘၣ်. တဲတဲမ့ၢ်ဝဲလၢသုးခိၣ်နၢၤဒါတ့ထီၣ်ဒီး ဖလီၤ ဟဲ အတဲဒၣ်တခါန့ၣ် ယသးဟ့တပှၢ် ယသးဆါတပှၢ်, ပှၤဟံၣ်ပှၤဃီပာ်လၢညါညါလံ, မ့ၢ်ဧါ, နကွၢ်ပှၤ ကၠီၤနၢၤဒါပှ့ၤဟီၣ်ခိၣ်လီၢ်တဘ့ၣ်ဃိးကလီၢ်ဒၣ် အတၢ်ဘၣ်ဃးမးမးလဲၣ် ပှၤက့အိၣ်ပှၤပှ့ၤလီၤ. အတၢ်တဘၣ်ဃးဘၣ် အံၤန့ၣ်နဟဲလၢအမဲရကၤနပှ့ၤမး မ့ၢ်သးပှ့ၤနပှ့ၤနပှ့ၤနန့ၢ်ဘၣ်နီၢ်ဟး နဟးတဲလီၤကၠိဒၣ်. တၢ်န့ၣ်တၢ်ဝဲန့ၣ်ဘၣ်အိၣ်ဒ်သိးယၤ တၢ်တအိၣ်ဘၣ်န့ၣ်အိၣ်ဒ်သိးယၤ. တဲကၠီၤနၢၤဒါယၤ ယကနၣ်တမုာ်နီတစဲးဘၣ် ကၠီၤနၢၤ ယတဲနၤနီၤ ကၠီၤနၢၤဒါဟဲလၢအမဲရကၤကီၢ်အံၤန့ၣ် အပှၤထံဖိကီၢ်ဖိသးခုဝဲထဲလဲၣ် ခိၣ်နၢ်လၢအကဟဲအိၣ်ကိးပှၤကညီလၢ ကီၢ်တဘ့ၣ်ဒီးတဘ့ၣ်န့ၣ် ပှၤဟဲအိၣ်နၢ်ပှၤကၠီၤနၢၤဒါတဂၤလီၤ. ပှၤဟဲလၢအဂၤအိၣ်နၢ် တမ့ၢ်ပှၤကနၢ်ဃုာ်ဘၣ်ဝဲ ပတၢ်ကူၣ်ဘၣ်ကူၣ်သ့ဒိၣ် ပတၢ်လဲၤထီၣ်လဲၤထီဒိၣ် ပှၤကနၢ်ဃုာ်ဝဲဘၣ်. ပှၤကနၢ်ဃုာ်အိၣ်ကၠီၤနၢၤဒါန့ၣ် တဲလီၤ ပှၤဟဲဒီးပှၤမၤလၢပှၤသ့ကျိာ်န့ၣ် ကၠီၤနၢၤဒါဟဲဒီး ကွၢ်ဝဲလၢအပှၤထံဖိကီၢ်ဖိလၢ တကျဲလံာ်ကျဲလဲၢ်ဘၣ် တၢ်သ့တၢ်ဘၣ်ဝဲဒီး လဲၤအိၣ်တခံတအိၣ်တကိး အိၣ်ဖှိၣ်တဖှိၣ်နကွၢ်ဂ့ၤမး ပှၤဟဲအိၣ်သကိးပှၤဝဲကွၢ်ဝဲတမုာ် မ့ၢ်အလဲၤန့ၢ်ပှၤကဘီယူၤလဲၤဟီတလီၤက့ဘၣ် အိၣ်ဟးတဲဆါဝဲ ကွၢ်ကၠီၤနၢၤဒါနမုာ်ဘၣ်လၢကျဲဒ်လဲၣ်အံၤ နမၤတပၢၢ်ဘၣ်. ကၠီၤနၢၤဒါမၤဒ်လၢအထံကီၢ်ဂီၢ်လီၤ. တၢ်ကရၢကရိတဖုတဖုမၤလၢထံကီၢ်ဂီၢ် ပတဲဒိးကီၢ်သဘျ့မ့ၢ်န့ၢ်နၤ ကက့ၤအိၣ်တပူၤဃီလီၤ. အံၤတဲကၠီၤနၢၤဒါန့ၣ်ယၤ အဝဲဒၣ်အံၤ ယပာ်ကဲအီၤနၤလၢ အဝဲမ့ၢ်ပှၤတဂၤလၢအဟ့ၣ်လီၤအသးလၢအပှၤကလုာ်အဂီၢ် အဲၣ်အထံဖိကီၢ်ဖိ ပာ်ကဲအဟံၣ်အဃီ ဟးအိၣ်တ့ၢ်အိၣ်တကိးအဖိလံၤလၢထံချၢကီၢ်ချၢ အမ့ၢ်တၢ်လၢအဘၣ်လီၤ. အဝဲ အမ့ၢ်အိၣ်ဒၣ်ဝဲတဂၤပှၤန့ၣ် အအီၣ်ဝဲသ့လံ အအိၣ်ဝဲသ့ အမံဝဲသ့ အအိၣ်ဝဲသ့လံ. သနာ်က့ခီဖျိလၢအဲၣ်ဘၣ်ပှၤ အဲၣ်ဘၣ်ယၤမးလၢ တကးဒံးဘၣ်န့ၣ် ပှၤလၢဟီၣ်ခိၣ်ဒီတဖျၢၣ် ပှၤကညီလၢဟီၣ်ခိၣ်ဒီတဖျၢၣ်မး အဲၣ်ဘၣ်ဝဲအဃိန့ၣ် ဟ့ၣ်လီၤအသးမး. အဃိန့ၣ် ပှၤလၢအထံၣ်ဆံးဒီး ပှၤလၢအထံၣ်ဆံးကွၢ်တမုာ်ဘၣ် ပှၤလၢအဝ့ၤဖးသ့ၣ်တဖၣ်န့ၣ် ပှၤတဖၣ်န့ၣ် တမ့ၢ်ပှၤလၢအဂ့ၤဘၣ်. တၢ်လၢပှၤဖီၣ်တၢ်စုကဝဲၤပှၤမၤတၢ်န့ၣ် ပှၤဖီၣ်တၢ်စုကဝဲၤ ကၠီၤနၢၤဒါ ကၠီၤနၢၤဒါဒုးအိၣ်ထီၣ်အတၢ်ကရၢကရိ ပှၤဟဲက့ၤပှဲၤဖုလဲၣ် တဘျုးဖုညါ အတၢ်ပညိၣ်န့ၣ် ကန့ၢ်က့ၤအထံကီၢ်အတၢ်သဘျ့လီၤ. ဒီးပှၤမ့ၢ်န့ၢ်ထံကီၢ်တၢ်သဘျ့ မိၢ်မိၢ်အံၤက့ၤဘူၣ်လၢၤဘၣ်လီၤ. မိၢ်မိၢ်အံၤ အတဲဒၣ်ဒ်သိးအသ့ အဝဲန့ၣ် မ့ၢ်တဲန့ၣ်ယါ ပှၤဘၣ်ကနၣ်ကလုၢ် အဝဲတဲထံၣ်န့ၣ်ယါ မ့ၢ်တဲလၢအဂ့ၤန့ၣ် ဘၣ်ဂ့ၤလဲၣ်လဲၣ် မ့ၢ်တဲလၢအတဂ့ၤဘၣ်န့ၣ် အတဂ့ၤဘၣ်လဲၣ်လဲၣ် မၤကလဲၤကနၣ်ကလုၢ်လီၤ နတဲနတၢ်သးဆးတအိၣ်ဒံးဘၣ် နနၢ်ကလုၢ်ဘၣ် ပှၤမ့ၢ်ပျုၢ်ဒ်သိးယၤဒ်ကနၣ်နၤဘၣ် ခးလံပၢ်တဲအီၣ်စီၣ်ဘျဲဒံးဘၣ် ဒိဘိဘှဲန့ၣ်န့ၣ် အံၤကန့ၣ် ဒီးယၤအံၤ တဲမိၢ်မိၢ်အံၤန့ၣ် ဖးလဲၢ်ဖးလဲၢ်န့ၣ် နလဝၤထံၣ်န့ၣ်က့ၤဂီၤလီၤဒီး ယတဲတဘူၣ် ယတတဲဘၣ်မး ယနၤတဂ့ၤဘၣ်မး တဲဘိဝဲ တဲဘူၣ်ရၣ် ဟးဆူၣ်တၢ်ရၣ် ဟးဖျါဖီဝါညီတဲတဂ့ၤ ဖါတံၢ်ပူၤထီၣ် ပှၤမ့ၢ်ခီမဲၣ်ကီးလၢတဂ့ၤဘၣ်န့ၣ် အဝဲသးထီၣ်ပှၤကညီ ဟးပာ်လီၤပှၤဂီၤလၢ YouTube ဟးပာ်လီၤပှၤဂီၤလၢဟး ဆဲးဟီၣ်ဆဲးနံၤ ဆဲးလၢညါသးကညီၤ ခဲဘျီန့ၣ် လဲၣ်ဒါ တၢ်လၢပယီၤမ့ၢ်မၤလီၤအဲၣ်သးသ့ ပှၤအိၣ်ကူပယီၤန့ၣ် မၤလီၤအဲၣ်သးကိးဂၤဒဲးလီၤ. တၢ်လၢပယီၤ တၢ်လၢပဒုးတၢ်န့ၣ် ပကဘၣ်သူပခိၣ်နူာ်မး. ပှၤမၤတၢ်လၢနန့ၣ်ငါယံၤ တမ့ၢ်ညီညီနီတဂၤဘၣ်. နအိၣ်လၢကီၢ်ချၢနမိၤကၠိတၢ်ငီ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 န့ၣ် က့ၤလီၤလၢနကစၢ်, က့ၤလီၤနကစၢ် က့ၤမၤလၢနကစၢ်န့ၣ်လၢလၢပှဲၤပှဲၤန့ၣ်. အိၣ်ဒီးဟးထၢန့ၢ်ကီးပှၤစ့သိၣ်ဒူစ့တၢ်န့ၣ် ပှၤမၤဘၣ်ဒီဒူၣ်, ပှၤမၤကတၢ်မ့ၢ်ဝဲနမၤဘၣ် နမူဒါနမၤန့ၣ်မၤအီၤ, အဂ့ၤလံလၢနဂီၢ်န့ၣ် နကျဲးစၢးအဂ့ၤကတၢၢ်န့ၣ် အဂ့ၤလီၤလၢနဂီၢ်န့ၣ်, လၢဟးကတိၤတၢ်န့ၣ် ဟးကတိၤတရီတပါလၢနပှၤကလုာ်လၢ နဘျီၣ်မဲာ်တၢ်ပာ်နခိၣ်နူာ်လၢနအ့ၣ်ကျါ, လၢခံန့ၣ် တၢ်ကါအံၤမ့ၢ်နၢ်ဟူဒီး ကတူၢ်တန့ၢ်ဘၣ်. အတဲတၢ်လဲၣ်, အတဲလၢကစၢ်လဲၣ် ဝဲအီၤန့ၣ် ပှၤပာ်ဝဲခိၣ်နူာ်ဝဲအံၤကျါအိၣ်န့ၣ် ဒ်လၢသုးခိၣ်နၢၤဒါဟီဒီး တၢ်တဲအီၤန့ၣ်မံၤယါ. သုးခိၣ်နၢၤဒါန့ၣ် အတၢ်တဲဆၢဝဲလၢတၢ်ပှၤ နပျုၢ်ပှၤလၢပှၤပျုၢ်ခံဘၣ်ဒီး ပှၤတဲဆၢဘၣ်. အအံၤလၢညါန့ၣ် ပှၤအါပ့ၤအီၤလီၤ, လၢယူၤထီၣ်န့ၣ် ပှၤအဲၣ်ဝဲညါ ပှၤအါပ့ၤအီၤ, ခဲခဲလၢပှၤအါပ့ၤအီၤတဲဒ်တၢ်ဟူထီၣ်ထီၣ်ဒီး အတဲဒၣ်ဒီး ပှၤတၢ်နၢ်ပၢၢ်တအိၣ်ဘၣ် ပှၤတၢ်သ့အိၣ်ဘၣ်, အဟီၣ်ဟီၣ်ဟီၣ်ဝံၤအကိးဒီးဘျုးမံၤ, အကတၢၢ်န့ၣ် အဝဲကိးဒီးဝဲ ဘျုးမၤဘၣ်မနုၤလီၤ, ပှၤတဲဒၣ်ဆိၣ် ပှၤတဲဒ်ကျီ ပှၤတဲလီၤစ့ဂ့ၢ်ဒၣ် အဝဲနာ်က့မ့ၢ်တဲဆ့ သုကးတၢ်လဲၤလီၤ ဘျုးဒီးအဝဲတဲဒီးကနၣ်မၤလဲၤလၢအဂ့ၢ်ကျဲအၢ ပှၤတၢ်သ့ၣ်ညါ ပှၤတဲဒၣ်လဲၤလဲၤယဲၢ်ယဲၢ်န့ၣ် ပှၤတဆိၣ်တထုးတၢ်, ပှၤတပာ်မူပာ်ကမၣ်တၢ်, အဝဲန့ၣ်ဒီးတဲလီၤဒီးပာ်ကမၣ်တၢ် တဲမ့ၢ်မုာ်ဘၣ်နတဲလဲၤတ အတၢ်န့ၣ် အတၢ်န့ၣ်နာ်က့ကီးလၢအအိၣ်ဆၢန့ၢ်ပှၤကလုာ်ခဲလၢာ်ကဲအိၣ်ဘၣ်, တၢ်န့ၣ်ကီးလၢ် ဒီးယ မ့ၢ်တဲထံၣ်န့ၣ် မူကွၢ်ထံယၤ, ယဘၣ်သးတဲပသ့ၣ်ယၤပာ်ယၤလၢပဘိယၤဒ် အဝဲတဲသုးခိၣ်နၢၤဒါဟီဒီး ဆါယဲၢ် အဆါတလၢ, အဟးတဲပှၤညီလၢပှၤတဆ့ၣ်နီၤ ပှၤထံၣ်ချံဒံၣ်ချံခိၣ်ဘၣ် အဝဲဆ့ၣ်နီၤလံာ်ဘ့ခိၣ်ဒီးဟီၣ်မးအုန့ၣ် ယဲသးခူရၣ်, လၢခံကွၢ်ဘၣ် အမ့ၢ်တဲဒ်ဝဲကဘၣ်ဟီၣ်ဆူညါအါဒံး အိၣ်ဝဲဟးတဲလၢက့ၤဟီၣ်ဝဲဂၤ ယတဲအီၤမၤဒါတၢ်လၢမုၣ်ကီၤလံၢ်န့ၣ်ယါ, အနံၤဆိမး အနံၤဝံၤလၢဟီၣ်လၢခံန့ၣ်ဧါ, အိၣ်အီၤန့ၣ် မိၢ်မိၢ်အ့ၣ် အဝဲဒၣ် ကၠီၤနၢၤဒါန့ၣ် မ့ၢ်တဟ့ၣ်လီၤသးလၢပှၤကလုာ်ဂီၢ်ဘၣ် နက့ၤဆိကမိၣ်ဝဲ, အယဲၢ်နက့ၤဆိကမိၣ်ဘၣ်, အအိၣ်ဝဲသ့, အကွၢ်တမုာ်, တၢ်လၢခိၣ်နၢ်ဘၣ်ဟဲအိၣ်ကိးပှၤကလုာ် ပှၤထံဖိကီၢ်ဖိ ပသးခု ပထံဖိကီၢ်ဖိနၢ်ဟဲဘၣ်ဘျဲၣ်အမဲရကၤကီၢ် ပသးခုစၢၤဘၣ်မနုၤဃိလဲၣ် ပသ့ၣ်ညါလၢ အပဝဲပကဲပှၤကညီသ့ၣ် ပအိၣ်ဒီးပခိၣ်ပနၢ်မး, ပအိၣ်ဒီးပခိၣ်ပနၢ် ပအိၣ်ဒီးပပှၤကလုာ်ဒံးမး ပခိၣ်ပနၢ်ဟဲဟးမး, သးဂ့ၤလၢပအိၣ်ဒီးပခိၣ်ပနၢ်ဒံးမး, မ့ၢ်အဝဲသးဆူၣ်ဘၣ် တဲဝဲယညါက့ၤ ယဆိကမိၣ်ဒီး သုးခိၣ်နၢၤဒါတခဲဘၣ်, အဝဲသးဆူၣ်လၢမ့ၢ်အီၤလဲၤဂၤန့ၣ်လဲၣ်, မ့ၢ်မ့ၢ်အီၤလဲၤမၤဘၣ်ခံပဘျီဟီယၤဘၣ်ဘၣ်, အဝဲအဲၣ်ဘၣ်ဝဲတမ့ၢ်အီၤလဲၤဂၤန့ၣ်, က့ၤလီၤဘၣ်အီၤမ့ၢ်အီၤလဲၤကိးဝဲအကိး, ငါလံ မိၢ်မိၢ်အံၤဒီး ပှၤကညီဒီး နကန့ၣ် ကဘၣ်သ့ၣ်ညါကဲအံၤ, တဲဝဲဒၣ်တနံၤညါအံၤ နအဲၣ်ဒိးအိၣ်ဒီးတၢ်တဲပြၢဂၤဒီး, YouTube ဂၤယဲၢ်, ဒီးပတဲပြၢလံမး, You want to have today. အတဲဒၣ်အတလၢလံ ဟးဆိၣ်ပျုၢ်ဆိၣ်တြီၤဘၣ်ညီဒီးန့ၣ် အတဆိၣ်ပျုၢ်ဆိၣ်တြီၤဘၣ်, တပာ်ကဲပှၤသူၣ်က့ပှၤသးပှၢ်ဘၣ်, ပှၤဟဲအိၣ်လၢအမဲရကၤကီၢ် တမ့ၢ်ပှၤကျၢၤလံၤကျၢၤလဲၢ်, ပှၤမ့ၢ်ကျၢၤလံၤကျၢၤလဲၢ်န့ၣ် ပှၤမ့ၢ်ကျၢၤလံၤကျၢၤလဲၢ် ပကစၢ်ဟဲပကစၢ်သးလီၤ, ပဘၣ်ဟဲလၢပှၤလဲၤဟံး ပှၤဟဲပၢဘၣ်ဘၣ်, တဟဲဘၣ်လီၤ, မ့ၢ်အဝဲန့ၣ်ဟဲလၢပှၤလဲၤဟံးအီၤ မ့ၢ်အကစၢ်တီၢ်ထီၣ်ဝဲ, သုးခိၣ်နၢၤဒါကစၢ်ဟဲလၢအကစၢ် တၢ်ကူၣ်ဘၣ်ကူၣ်သ့လီၤ. သးဆံးတဂ့ၤ သုးခိၣ်နၢၤဒါ မၤမ့ၢ်ဆူၣ်လၢနတၢ်ဖံးတၢ်မၤပူၤ ကျဲးစၢးမ့ၢ်ဆူၣ်, ပကသ့ၣ်နီၣ်သုလၢတၢ်ထုကဖၣ်လီၤမး ပတဲဒၣ်မ့ၢ်လီၤရၢၢ်လီၤစၢၢ်ညါ ကနၤက့ၤသ့ၣ်န့ၣ် ပတဲမ့ၢ်တကြၢးမ့ၢ်တဂ့ၤဘၣ်န့ၣ် တၢ်လၢမိၢ်မိၢ်အ့ၣ် အတဲဒၣ်ပတီၢ်တုၤန့ၣ် ပဘၣ်တဲအီၤတၢ်ပတီၢ်တုၤန့ၣ်လီၤမး. ပသ့ၣ်ညါလၢနမ့ၢ်ပှၤလၢအဂ့ၤ နမ့ၢ်ပှၤလၢအဲၣ်ထံအဲၣ်ကီၢ် နမ့ၢ်ပှၤလၢဟ့ၣ်လီၤသး, နသးသမူနတလီၤကီဘၣ်ဒီး နပှၤသုးဖိသံၣ်ဖိကိးဂၤဒဲးန့ၣ် ပဆၢဂ့ၤသုလီၤမး, ပအဲၣ်သုကိးဂၤဒဲးလီၤမး, သုပှၤသုဘၣ်ဟ့ၣ်လီၤသုသး သုဘၣ်ဟ့ၣ်လီၤသုစုသုခီၣ်သုမဲာ်ချံ သုပှၤသုးဖိသ့ၣ်တဖၣ်န့ၣ် ပအဲၣ်သုကိးဂၤဒဲးမး. မိၢ်မိၢ်အံၤမ့ၢ်တဲဆါဒ်န့ၣ် ယကတဲဆါဒံး, မိၢ်မိၢ်အံၤမ့ၢ်တဲဝဲန့ၣ် ပကမၤလၢခံရၤဒံး, တဲဟီ, မၤတုၤလၢ YouTube subscribe အဂၤခံကလး ခံကလး သၢကလး ညီဘၣ်ညီတဲဒၣ်ဒီး ကဘၣ်သ့ၣ်ညါနၢ်ပၢၢ်ဂီၤတၢ်ဒ်ယဲ, တဲဒီး တၢ်သ့ၣ်ညါတၢ်နၢ်ပၢၢ်ဒုးအိၣ်မးလၢတၢ်သးဆးတအိၣ်ဘၣ်န့ၣ်, နဘၣ်ကွၢ်မး အဒိၣ်တၢ်တတုၤန့ၣ် တၢ်သ့ၣ်ညါတၢ်ထီၣ်ဘၣ်အိၣ်တတုၤန့ၣ်လီၤ. အဒိၣ်တၢ်မ့ၢ်ထီဒံးဘၣ်ဒီး တၢ်သ့ၣ်ညါကထီဒံး, အဒိၣ်တၢ်တတုၤန့ၣ်အဃိန့ၣ် တၢ်သ့ၣ်ညါကအိၣ်တတုၤလီၤမး. ဟးလီၤမ့ၣ်အူယါန့ၣ်တဂ့ၤ သုကဒိၣ်ပန့ၣ် ထွံၣ်ဖိသ့ၣ်ဧၢ, သုန့ၣ်ဒီး ကနၣ်တသ့လီၤ ယဲတန့ၢ်ဘၣ်တၢ် အတဲဝဲညါမ့ၢ်အီ အတဲဝဲခါဒံး, အဒၣ်တဲယၤယဲ ပှၤလၢအဟးတဲသးဟဲ comment သးတဂ့ၤဘၣ်န့ၣ် သးသကိးသးရ့လိာ်သးဒီးသုးန့ၣ် အိၣ်ဝဲဒၣ်ခံဂၤသၢဂၤမး သုး အမဲရကၤသုးမး, အတၢ်လဲၤတဲသးယဲယဲ, အတဲ အတၢ်တဲသး ဘၣ်လဲၤဒွံ ဘၣ်လဲၤဒွံဧါ, တၢ်န့ၣ်တၢ်တကြၢးတၢ်တဲဘၣ်, နမ့မ့ၢ်ပှၤလၢအမူနီၢ်န့ၣ် နတဲယဲမးတဘူၣ်ဘၣ် ပှၤတဘၣ်ထီၣ်နဘၣ်ထီၣ်, န report သ့အဝဲတဲ, တဲတလိၣ်ဘၣ်နမၤ တလိၣ်ဘၣ်ဟး report ဝဲညါ န report လီၤ, တၢ်မ့ၢ်ဝဲပရံးတၢ်တဘၣ်, အဝဲတဲဝဲဒီးပကနၣ်, နဆိကမိၣ်ထံကီၢ်တဘ့ၣ် တၢ်သိၣ်တၢ်သီ, သးဝဲန့ၣ် သးဝဲန့ၣ် သးဟးရ့ကီၤလၤဝါလၢဒူၣ် ကီၤလၤဝါဒီး ပှၤတမ့ၢ်ထံနၤတဂၤဝဲတဲကီၤလၤဝါတဘၣ်သ့ၣ် ပဟးရ့မၤဒီဒူၣ်မး, Hi, how are you? Okay, အသးအိၣ်မး, တဲတဘၣ်, I speak no English ဒီးဝံၤ, အတတဲတၢ်နီတမံၤ, I no speak English ဝံၤယၤ, တၢ်နၢ်ဝဲတဘၣ်အီၤ, ယလဲၤလၢတၢ်ဆါဟံၣ်န့ၣ်ယၤ, ကီၤလၤဝါဒူၣ်န့ၣ် အမၤနၤလၢအမဲရကၤကီၢ်တၢ်သိၣ်တၢ်သီန့ၣ် အဝဲမ့ၢ်သ့ၣ်ညါဝဲခဲလၢာ်ခဲဆ့, အဝဲမ့ၢ်သ့ၣ်ညါခဲလၢာ်ခဲဆ့န့ၣ် အတဲတဘူၣ်ဘၣ်, အတဲတဘူၣ်ဘၣ်နၤ အဃိန့ၣ် အမ့ၢ်တဲလၢသးန့ၣ် အသ့လံသ့လံ, အဝဲသ့ၣ်ညါသးလၢအသ့အဘၣ်အကျၢၤအကျါတၢ်န့ၣ်, ဒ်သိးအဆီၣ်ပျံၤတၢ်မး ဒ်သိးအတဲပျံၤတၢ်ပိၢ်မး, အတဲပျံၤတၢ်န့ၣ် တၢ်လၢ အမဲရကၤကီၢ်တၢ်သိၣ်တၢ်သီအိၣ်နီၤ အမဲရကၤကီၢ်တၢ်သိၣ်တၢ်သီ နမၤပျံၤဝဲကညီန့ၣ်, နနၤလံန့ၣ် နမၤသုဆိပှၤကညီန့ၣ် အကဲ, နပှၤသုးဖိခံဂၤသၢဂၤန့ၣ် ပှၤတမၤကမၣ်တၢ်နီတမံၤဟဲခးသံအီၤပှၤညီမး, အမ့ၢ်တဘၣ်က့ၤအိၣ်ဘၣ်ထီၣ် အနံၣ်တကယၤဘၣ်န့ၣ်, တစိၤသးဘၣ်န့ၣ်, အပာ်ဒိၣ်လၢကလုာ်ဂၤ, ဒီးပကလုာ်ဂၤ ပတပာ်ဒိၣ်, ယံာ်ယံာ်ဒီးကလုာ်ဂၤမၤဝဲအခံန့ၣ်, ဒီးအသ့သံဘၣ်သံအကျၢၤကလီၤကီၢ်လီၤကလီၤဝါဒီး, ကဲမူကွၢ်ထံလီၤဒ်, ကဲမူသးတကံ, နက့ၤဆိကမိၣ်ဘၣ်လၢယဲ နက့ၤဆိကမိၣ်ဘၣ်မ့ၢ်ထံနီၤ, အဝဲဒၣ်မူဒၣ်သးရ့သးသကိးလၢကလုာ်ဂၤလၢကီၤလီၤဝါ, ယဲ ယလဲၤတၢ်ဆါဟံၣ်တကျဲလံနီတဘၣ်န့ၣ် လၢပှၤကိးထီၣ်အူဖီန့ၣ် အဝဲ, အဲဖဲဟဲလီၤလံ, လၢကဘၣ်ကိးလၢ phone န့ၣ်, အတလိၣ်ဘၣ်မ့ၢ်တရၣ်မုၣ် အတလိၣ်ဘၣ်မ့ၢ်, တၢ်နီတမံၤလဲၣ်, အံၤပှၤဘၣ်ပာ်ဒိၣ်ပာ်ကဲဒီးနၤ ဘၣ်ဘၣ်ပှၤဘၣ်ပာ်ဒီးနၤလၢမတၤလီၤ. တၢ်မ့ၢ်အီၤလဲၤအမါဘၣ်ပာ်ဒိၣ်အီၤဝဲ, ထံဝဲညါန့ၣ် ကီၢ်ပယီၤက့ဘၣ်ကျါလၢအဂီၤမး, သးခုဒံးဧါ, အဝဲသးခုဝဲလၢပှၤကကးလီၤက့ကီၢ်ပယီၤ, ကီၢ်ပယီၤအမဲာ်သၣ်လၢအဂီၤဒီးမ့ၢ်အီၤလဲၤအဂီၤမး အဝဲသးခုဒံးဧါ, အီၣ်ဘီနကအီၣ်ဘၣ်လံ လၢခံဒ်နတဲဆါလီၤဘၣ် ယပှၤကလုာ်မ့ၢ်ဘူၣ်ပှၤတဲနၤတဘူၣ်နီတဂၤဘၣ် ယကတဲနၤ, လၢဘၣ်ကိၢ်ဘၣ်, အဟးတဲဆါပှၤကညီအလၢလံ, ဟးတဲဆါပှၤကညီန့ၣ် တဲတဲနၤ နဟူဒၣ်ဒီးနထံၣ်လိာ်သးလၢနတၢ်ကမၣ်တအိၣ်ဘၣ်, ယတဟးတဲပှၤကညီဘၣ် ယတၢ်မၤ, က့ၤကွၢ်န YouTube ကိာ်ဘိဒဲး, ဟးကိးညီသု, သုန့ၣ်ကိးဂၤ, အတဲဒၣ်နၢ်ဟူလီၤ, ပမ့ၢ်ကိးကိးလၢန့ၣ် ပကိးတဂၤလီၤ, သုတၢ်သ့ၣ်ညါတအိၣ်ဘၣ်, သုတၢ်နၢ်ပၢၢ်တအိၣ်ဘၣ်, သုတသ့လံာ်သ့လဲၢ်ဘၣ်, သုခိၣ်နူာ်အိၣ်လၢသုအကျါ သုနၤဘျီၣ်မဲာ်တၢ်, တၢ်န့ၣ်တၢ်ကတိၤဝဲတကြၢးနီတစဲးဘၣ်, မ့ၢ်နၢ်ဟူဒီးဝဲတဘျီ မ့ၢ်နၢ်ဟူဒီးဘျီ ယဲမ့ၢ်နၢ်ဟူဘျီတဲဘျီလဲၣ်, ဘီညါအံၤလၢ မိၢ်မိၢ်အံၤတဂၤ ယၤရၤသံအတဲဝဲဒၣ်န့ၣ် အသ့တဂၤလၢ တဲန့ၣ် ဒ်သိးလၢပှၤသ့န့ၢ်အီၤတအိၣ်လၢၤဘၣ် ပှၤကျၢၤန့ၢ်အီၤတအိၣ်လၢၤဘၣ်, ဒီးပှၤသ့န့ၢ်အီၤတအိၣ်လၢၤဘၣ်, ပှၤကျၢၤန့ၢ်အီၤအိၣ်လၢၤဘၣ်သၢ, တၢ်မ့ၢ်ဝဲတဲဒၣ်ကဲဒ်လၢဝဲဘၣ်ခီၣ်ဆၢလီၤမ့ၢ်ယၤ တၢ်သ့အိၣ်လၢၤဘၣ် တၢ်မ့ၢ်အီၤလဲၤကဲကီၢ်ခိၣ်လၢ ဝဲဘၣ်ကဲကီၢ်ခိၣ်မးလၢဝဲ ပှၤသ့န့ၢ်အိၣ်လၢၤဘၣ်, တၢ်ကီၢ်ခိၣ်မးလၢ, ကီၢ်ခိၣ်အမါလၢပှၤသ့န့ၢ်အီၤအိၣ်လၢၤဘၣ်, ဘိးဘျဲဖိမုၣ်ဒီး, ယတဲဒၣ်အံၤဆၢန့ၣ်လၢ, အဝဲဒၣ်ယပၢ်အိၣ်န့ၣ်, ပၢ်န့ၣ်ဟဲကီၢ်ချၢဘၣ်, ပၢ်န့ၣ်ကဲသုးခိၣ်အံၤလီၤ, ပၢ်န့ၣ်က့န့ၣ်သုးလီၤ, မ့ၢ်တၢ်န့ၣ်အိၣ်သုးက့ဃုမ့ၢ်အိၣ်သုးက့ပလဲၤသ့ၣ်ညါဘၣ် ဘိးဘျဲန့ၣ်, ဆၢလီၤန့ၣ်န့ၣ်, ဘိးဘျဲနာ်က့ မ့ၢ်အလဲၤတုၤဖျဲလဲၤတုၤဖျီ, မ့ၢ်စၢၤဖိဒီးအိၣ်သုးက့ဃုဂၤ မ့ၢ်အဲၣ်ဒုးတၢ်, သုမ့ၢ်ထံၣ်န့ၣ် ဆၢမ့ၢ်အါ, ဆၢမ့ၢ်အါတဲ ဆၢမ့ၢ်အါ, ဆၢဖဲလၢမိၢ်မိၢ်အံၤကစၢ်, မုၢ်ဘျ့လၢ တၢ်န့ၣ် တၢ်လၢနကတိၤ တၢ်လၢအသ့ဒၣ်န့ၣ် အပှၤသ့ဒၣ်န့ၣ် ပှၤသ့ဒၣ်လီၤ, အတဲဖျိးမီၤတၢ်ညါဒ်သိးလၢ တၢ်သ့ၣ်ညါတအိၣ်ဘၣ်, တၢ်သးဆးတအိၣ်ဘၣ်, အတၢ်သ့ၣ်ညါအိၣ် အတၢ်သးဆးအိၣ်ဝဲ, အိၣ်ဘၣ် အိၣ်တၢ်သ့ၣ်ညါအိၣ်ဘၣ်, တၢ်သ့ၣ်ညါအိၣ်ဘၣ်, ပှၤကညီတၢ်သ့ၣ်ညါအိၣ်ဒ်လဲၣ်, ပှၤကညီန့ၣ် ပှၤကညီသ့ၣ်ညါသးလၢပှၤကညီန့ၣ် ဘၣ်အဲၣ်ပှၤကလုာ် မ့ၢ်တဲဆါလၢပှၤကလုာ် ပပှၤကလုာ်န့ၣ် ပှၤကလုာ်ထံကီၢ်မ့ၢ်န့ၢ်နၤ ကလဲၤအိၣ်ဖဲလဲၣ် ပအိၣ်, တၢ်အိၣ်အမဲရကၤမ့ၢ်အိၣ်ဖးရမဲာ်ဒ်လဲၣ်, ကက့ၤလီၤအိၣ်လၢယိၤကီၢ်ဒီးဘၣ်ဒီးအစ့တအိၣ်ဘၣ်, ပအိၣ်ဒၢးသ့ၣ်အမဲရကၤကီၢ် ပအိၣ်ဒၢး နဘၣ်တဲဖးရမဲာ်လီၤ, ဟီၣ်ခိၣ်တမ့ၢ်အသး, ဘၣ်လီၤတစိၤသး, ပှၤပှ့ၤဟံၣ် ပှၤပှ့ၤဟံၣ်ဒိၣ်န့ၢ်အီၤ ပှၤပာ်ဒိၣ်ပာ်ထီသးနီၤဘၣ် ဘၣ်ပှၤကညီန့ၣ် အမဲရကၤကီၢ် ပှၤပှ့ၤဟံၣ်န့ၣ် ပှၤပှ့ၤန့ၢ်ကီးဘၣ်ဒီးဝဲ, ပှၤ pay off တန့ၢ်နီတဂၤဘၣ်. အဃုညါကၠီၤနဒါနၤ တၢ်ကမၣ်ကဆူးဆူးကတ့ၤတ့ၤ ဒီးမ့ၢ်ပှၤကညီလၢခိၣ်လၢနၢ်နၤ တၢ်ကမၣ်အိၣ်မး, ဒ်သိး ပှၤ KNU ခိၣ်နၢ်သ့ၣ် ပှၤမၤ NCA သ့ၣ်န့ၣ် အတၢ်ကမၣ်အိၣ်ကလီၤ, တၢ်မၤ ပတအဲၣ်ဒိးတဲဘၣ်မး, သုးခိၣ်နၢၤဒါဒီးတၢ်ကမၣ်အိၣ်နီတမံၤဘၣ်. တၢ်လၢပှၤကမၤတၢ်မၤလၢထံရူၢ်ကီၢ်သဲးတၢ်နဲငါယံၤန့ၣ် တမ့ၢ်တၢ်ညီဘၣ်, နကဘၣ်သူဒီး နကဘၣ်သူလၢနခိၣ်နူာ်, နကဘၣ်သူလၢနစုနခီၣ်ယဲ, နကသူထဲန့ၣ်အ့ၣ်လဲၤလဲၤသူသ့ဧါ, ဘၣ်သူနခိၣ်နူာ်ယဲ တၢ်ခဲလၢာ်ခဲဆ့န့ၣ်, ဘၣ်လၢလံဒီး, နာ်က့ ကစၢ်ယွၤကဆိၣ်ဂ့ၤက့ၤကၠီၤနၢၤဒါ ဒီးပှၤမၤသကိးတၢ် ပှၤလၢအဖီၣ်တၢ်စုကဝဲၤကိးဖုဒဲး ကိးကလုာ်ဒဲးဒီးခိၣ်နၢ်ခဲလၢာ်, ဒီးပှၤလၢဟီၣ်ခိၣ်ဒီတဖျၢၣ်, ပှၤကိးလီၤသးလၢပှၤကညီန့ၣ် ကစၢ်ယွၤကဆိၣ်ဂ့ၤသုကိးဒံးနီၢ်ဂၤဒဲး ကအံးထွဲကွၢ်ထွဲသုလၢသုတၢ်ဖံးတၢ်မၤ သုတၢ်လဲၤတၢ်က့ၤ သုကဘၣ်ဆိၣ်ဂ့ၤဆိၣ်ဝါ, မ့ၢ်တၢ်ဆၢဂ့ၤလီၤနီၤ, ဘၣ်ဘၣ်, သုမ့ၢ်အဲၣ်ဒိးနၢ်ဟူအါထီၣ်ဆူညါန့ၣ် သု comment လီၤသ့မး, နာ်က့အဝဲတဲတၢ်မ့ၢ်ဖီဒုးလၢပပှၤကလုာ်ဖီခိၣ်ဒီး ပတပျဲပထးခိၣ်လၢၤဘၣ်မး, သု comment မ့ၢ်တဲဝဲအါထီၣ်ဒီး ပကတဲအါထီၣ်ဆူညါလီၤမး, OK, bye bye.